FS Karen History YouTube channel. ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးဒီးနသုလၢဘၣ်ဃးကဒီး သရၣ်ကၠီၤထ့, သရၣ်ကၠီၤထ့နၤနီၤ. တၢ်တကူးဒုးကဲဒၣ် 111 ကူးနၤနီၤ. တၢ် 111 ကူးန့ၣ် မ့ၢ်ကမၤသးဒ်လဲၣ်, တမံၤဂ့ၤ တမံၤဂ့ၤ ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢတၢ်တဲန့ၣ်လီၤနၤနီၤ. ပှၤနၤနီၤ ဖဲန့ၣ်ဘျီန့ၣ် တၢ်တဲဝဲသရၣ်ကၠီၤထ့န့ၣ် မၤစၢၤဘၣ်ဃးလၢပှၤဒူဖိတဝီဖိသ့ၣ်တဖၣ်န့ၣ်ဝံၤလီၤန့ၣ်န့ၣ် မ့မ့ၢ်လၢဖုသးပှၢ်တဂၤန့ၣ်ဒုး တဘျီညါဖီၣ်ယါလၢက့ၤသးလံ, အိၣ်မူက့ၤဝဲလၢအဂ့ၤလၢအဝါလီၤ, တမၤတၢ်ဒဲးတိၢ်တၢ်ဒဲးဘးလၢၤဘၣ်. မ့မ့ၢ်လၢသရၣ်ကၠီၤထ့တဂၤ ဖးဘုးကီးရၤ ဖးတီသူရၤ ဖးလၢထံရၤ ကၠီကလံၤမုၢ်တဂၤန့ၣ် ပှၤတဘျီန့ၣ် အဝဲသ့ၣ်သ့ၣ်ယဲၢ်န့ၣ် ထွဲထီၣ်ခီၣ်ဒီး အဝဲဟဲက့ၤနၤ ဟဲက့ၤဒီးဟဲက့ၤ, ဟဲက့ၤဒီးဟဲက့ၤနၤ. ဝဲပကတဲမးလၢ ကစၢၢ်ခိၣ်ကလိကျါနံၤခိၣ်ပှၢ်လၢ်ကျါန့ၣ် သဝီဖိကဒီးဝဲတဖျၢၣ်ယဲနၤ. သဝီဖိတဖျၢၣ်န့ၣ်ဒုး တၢ်တဲဝဲဒၣ်ပှၤဒူဖိတဝီဖိဒီးလုၢ်လီၤသးသမူ အိၣ်ဝဲဒၣ်တၢ်ထူဆံးထူပှဲၤ, တနီၤနီၤလၢမ့ၢ်ချုးမ့ၢ်ဒၣ်ဟးလူၤဃုအီၣ်တၢ်မံလါညၣ် တဘျီတခီၣ်န့ၣ် ဟးလူၤအီၣ်ဘၣ်ဃးလၢ ပကတဲမး ဟးဒဲးအီၣ်တၢ်ဒိးတၢ်လၣ် ဒ်သိးလၢပှၤကညီကစၢၢ်ခိၣ်ကလိကျါ လုၢ်လီၤသးသမူအသိးလီၤနၤနီၤ. အဃိန့ၣ် ဖဲသဝီတဖျၢၣ်န့ၣ်ပူၤန့ၣ် အိၣ်ဒီးမုၢ်ဂၤမုၣ်ကမဲတဂၤ, မုၢ်ဂၤမုၣ်ကမဲဒီး အိၣ်ဒီးအဖိခွါတဂၤ, အိၣ်ခံဂၤဒီဖိမိၢ်လီၤ. အဖိခွါန့ၣ် တၢ်တဲဝဲဖဲန့ၣ်ခါဒီး အတၢ်သးနံၣ်န့ၣ် ကအိၣ်ဒၣ်နံၣ် 20 ညါယဲလံ. အဃိန့ၣ် အဖိခွါန့ၣ် ခုဖံးခုမၤဂ့ၤမး, တဘျီတခီၣ်လၢဃုာ်ပူၤလၢသ့ၣ်ပူၤဒီး ကစၢ်ဖံးကစၢ်မၤက့ၤ, တဘျီခီၣ်ကစၢ်မ့ၢ်ချုးမ့ၢ်ဒါဒီး ကိးထီၣ်တမူတကိးဖဲန့ၣ် တဂၤခံဂၤလဲၤဃုအီၣ်ဃာ်တၢ်လၢပှၢ်ပူၤယဲန့ၣ်, မၤဝဲဒၣ်တနံၤဘၣ်တနံၤ, တသီဘၣ်တသီနၤ. ဝါ အဝဲအိၣ်ဝဲယံာ်ထီၣ် ယံာ်ထီၣ်ယံာ်ထီၣ်န့ၣ် ဘၣ်တနံၤန့ၣ် တၢ်လီၤတိၢ်လီၤလးကဲထီၣ်သးဒီး မုၣ်ကမဲတဂၤန့ၣ် အဖိခွါနၤဧၢ, ဒ်သိးလၢလါမ့ၢ်ပှဲၤ လါမ့ၢ်ပှဲၤတလါတဘျီ, တလါတဘျီန့ၣ် အဝဲတၢ်တိကျ့ထီၣ်နၤဧၢ, မ့ၢ်အဘၣ်မနုၤလဲၣ် ဘၣ်မနုၤလီၤသ့ၣ်ညါဘၣ်, ကိးပသူကိးပတီၢ်စံၣ်တမှံစံၣ်ကၠီကျီ, အမိၢ်လူၤန့ၣ် ပှၢ်လူၤတချုးဘၣ်, အမိၢ်န့ၣ်ညါပှၢ်ထီၣ်က့လံ. ဘၣ်မၤဝဲပှၤဒူဖိတဝီဖိန့ၣ် လူၤစၢၤန့ၣ် ပှၢ်မၤဝဲအဘျီအါဘျီအါန့ၣ် ဘၣ်တနံၤန့ၣ် ဝါ အဝဲတၢ်တိကျ့ထီၣ်လံနၤဧၢ, ကိးပသူကိးပတီၢ်စံၣ်တမှံနၤ, အမိၢ်လူၤလံနၤဧၢ, ဖိခွါ, အိၣ်ခိး, အိၣ်ခိး အိၣ်ခိး, ဝ့ၢ်ဒီးပှၤဒူဖိတဝီဖိကွၢ်ဒီး ဖီလီၤမုၢ်ဂၤ, တဲနဖိခွါတၢ်တိကျ့ထီၣ်ဒီးလံဧါ, တၢ်တိကျ့ထီၣ်လံ တၢ်တိကျ့ထီၣ်လံ တၢ်တဲအီၤ ဒီပုၢ်သ့ၣ်ဖိဒိၣ်သ့ၣ်, ဖီၣ်စၢၤထံၣ် ဖီၣ်စၢၤထံၣ်. ဝါ တကၠိဖိန့ၣ် နၤဖီၣ်ကြံၣ် ယၤဖီၣ်ကြံၣ်ဒီး ပှၤဖီၣ်ဝဲချၢနၤ, ပှၤဖီၣ်ဝဲချၢဘျီဒ်န့ၣ် ပှၤ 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 ဒီးတၢ်တဲအီၤဖျီၣ်မုၢ်ဂၤ, တဘျီညါအံၤ နဖိခွါဒီးမ့ၢ်အဘၣ်ဒီးမတၤဒုးတၢ်ဆူးတၢ်ဆါယဲလဲၣ်, နတၢ်အံၤ တလါတဘျီ တလါတဘျီ ခံဘျီတဘျီညါအံၤ, အဝဲတိကျ့ထီၣ်ဒီးစံၣ်တမှံစံၣ်ကၠီကျီဒီးဘၣ်မနုၤလဲၣ်နၤဒၣ်အံၤ, အိၣ်တယၤတဘၣ်လၢၤယဲဘၣ်နၤ တၢ်တဲအီၤ ဒီပုၢ်သ့ၣ်ဖိဒိၣ်သ့ၣ်, ဒီးပှၤတဲအီၤဒီး မံမံမ့မ့ၢ်ပလဲၤကၠီၤဆၢပၠးလၢ ကသံၣ်သရၣ်ဘ့ဒီယၤတၢ်တဲအီၤ မ့ၢ်ဘၣ်ဃးလၢသရၣ်ဘ့ဒီတဂၤန့ၣ် တၢ်အူတၢ်ပီဒုးကျၢၤယံၤမး တစဲးဖိတမှဲးဖိတသ့ဖဲသ့လၢသနၢၣ်သနၢၣ်ဒုးကျၢၤယဲၢ်, တဘျီန့ၣ် တၢ်တဲဝဲဒၣ်ပှၤလဲၤဆှၢဝဲမုၣ်ကမဲဖိခွါန့ၣ်, ပှၤလဲၤလဲၤတုၤလၢ ဖါတံၢ်ဂၤန့ၣ်အိၣ်ဘျီဒီး, ဖါတံၢ်န့ၣ်ကွၢ်လီၤဃဲ, ဃဲဃဲ, မ့ၢ်တၢ်ဆါတခိၣ် တၢ်ဆါမနုၤဒုးလဲၣ်နၤ, တဘျီန့ၣ် မၤန့ၢ်ဝဲထံအူထံပီန့ၣ် ပှၤရိတၢ်အူတၢ်ပီတဖျၢၣ်ဖိန့ၣ် လူဝဲဖရူ, လူဝဲဖရူလီၤန့ၣ် အတၢ်နီၣ်ထီၣ်သးနၤ, နီၣ်ထီၣ်သးလီၤ, ဒီးဖျီၣ်မိၢ်, ဒီး ယဘၣ်ဒီးမနုၤဒုးလီၤဒၣ် ယဟဲအိၣ်မးလၢဖါတံၢ်တဂၤဟံၣ်မး, သ့ၣ်ညါဘၣ်တၢ်တဲအီၤပၢ်တဲ မိၢ်တဲ, နၤတဂၤအံၤမ့ၢ် တဘျီညါဒ်တၢ်တိကျ့ထီၣ်နၤ နစံၣ်တမှံနစံၣ်ကၠီကျီ နတကျဲမဲာ်ဆူး နကျဲမဲာ်ဆှးလၢၤဘၣ် တၢ်တဲအီၤ, ပှၤကစၢ်န့ၣ်သ့ၣ်တယၤတဘၣ်လၢၤဘၣ်နၤ, တဘျီဒီးအမိၢ်န့ၣ် သူၣ်ကိၢ်သးဂီၤတၢ်လၢအဖိခွါဂီၢ်ယဲ တၢ်အဖိခွါအိၣ်တဂၤလီၤဒီး, ကွၢ်ထီၣ်ဝဲသရၣ်မံၤသးန့ၣ် ကဲရၣ်, အအံၤသးဖိခွါဒီးမ့ၢ်အဘၣ်ဒီးမတၤဒုးတၢ်ဆါတကလုာ်လဲၣ်နၤ မ့ၢ်နသ့ၣ်ညါယၤ မ့ၢ်ဘၣ်ဃးလၢဖိဒိၣ်ခွါတဂၤဒီး တၢ်ဆူးတၢ်ဆါဒ်လဲၣ်တကလုာ်ဒီး တသ့ၣ်ညါလီၤတံၢ်ဘၣ်. ကကွၢ်ဆၢလၢခဲမနၤကီးမး ယကဆ့ၣ်နီၤအါထိးဒီး ယကဆဲးကွၢ်တထံၣ်, မ့ၢ်အတၢ်ဆူးတၢ်ဆါတခိၣ်အံၤဟဲကဲထီၣ်သးကဲကဲလဲၣ်. တဘျီန့ၣ် မ့ၢ်ဘၣ်ဃးလၢမုၣ်ကမဲလီၤန့ၣ် စံးဘျုးစံးပှၢ်ပှၤဒူဖိတဝီဖိန့ၣ် တၢ်ဘျုးလီၤ တၢ်တဲအီၤဖိဒိၣ်သ့ၣ် ဒိၣ်ဖုသ့ၣ်, လၢနဖီၣ်စၢၤသးဖိခွါန့ၣ်, ဒီးဖိခွါန့ၣ် စံးဘျုးစံးဖှိၣ်လီၤ တၢ်တဲအီၤကၠီ ဖါတံၢ်ဧၢ တၢ်ဘျုးလီၤ. ပှၤတဲအီၤဘၣ်နီတမံၤဘၣ်နီတမံၤဘၣ် တၢ်ပအိၣ်ဒၣ်ဒူတဝီတဖျၢၣ်ဃီ လၢပဘၣ်မၤစၢၤလိာ်သးတသ့ဖဲသ့, တၢ်ကဲလီၤဒ်တမ့ၢ်လၢတၢ်ဂ့ၢ်ကီဘၣ် တၢ်တဲအီၤ no problem လီၤ. တဘျီဒီးပှၤဒူဖိတဝီဖိဒီးမုၣ်ကမဲဒီးဖိခွါခံဂၤန့ၣ် က့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီန့ၣ်, ပှၤပမ့ၢ်တဲလၢဖုန့ၣ် မၤကဒံ မၤကဒါမုၢ်ဘၣ်လီၤကဒီးတဟါနၤ, မုၢ်ဘၣ်လီၤကဒီးတဟါလီၤဒီး ပှၤဒူဖိတဝီဖိန့ၣ် အိၣ်ဝဲလၢတဂၤကစၢ်ဟံၣ်တဂၤကစၢ်ဃီန့ၣ်, တဘျီန့ၣ် မ့မ့ၢ်ဘၣ်ဃးလၢသရၣ်ဘ့ဒီကစၢ်ရၤန့ၣ် ခဲန့ၣ်ကဘၣ်လၢ 7 နၣ်ရံၣ်တဘျဲၣ် 8 နၣ်ရံၣ်လံ. ဒွဲၣ်ဒွဲၣ်မ့ၣ်အူဖးဆါန့ၣ်ဝံၤလီၤဒီး ဆ့ၣ်နီၤတဝးကံၣ်လီၤခီန့ၣ်အါထီၣ်လံ. ပှၤတအိၣ်တၢ်အူတၢ်ပီန့ၣ် နံၤနူၤ နံၤနူၤနံၤနူၤနၤ, ဘံၣ်လီၤမဲာ်သၣ်တပျၢ်, ပှၤအဝဲကၠီထီၣ်ဝဲမဲာ်သၣ်နၤ, ကၠီထီၣ်မဲာ်သၣ်လီၤဒီး အဝဲဂ့ၤဂုာ်မးခိၣ်ယဲနၤ, ဝဲဘၣ်မနုၤဃိလဲၣ် ကကွၢ်တၢ်ဘၣ်ဃးလၢဖိဒိၣ်ခွါတၢ်ဒီး မ့ၢ်တၢ်ဆူးတၢ်ဆါဒီးဘၣ်လီၤက့ၤမတၤဒုလဲၣ်, မ့ၢ်တၢ်တိကျံးထီၣ်တခါအံၤ တလါတဘျီ တလါတဘျီပိာ်မး, ဖဲတၢ်တတီၤညါအံၤ တလါန့ၣ်အိၣ်တဘျီခံဘျီလံဒီး တကွၢ်ဒီးကွၢ်တဖျါဘၣ်, ဒ်သိးတၢ်တပျဲထံၣ်အီၤဘၣ်တကလုာ်ယဲနၤ, ကစၢ်ဆိကမိၣ်ထီၣ်ဝဲတၢ်လၢသး, မ့ၢ်ဒီးတၢ်တခါဒီး တမ့ၢ်ဒီးတၢ်ဆူးတၢ်ဆါကလီကလါပၠီလဲၣ် တၢ်မၤတခိၣ်အံၤ, တဘျီဒီးအဝဲမၤကဒံမၤဒါဒီးဘၣ်သးမံဒီးမံန့ၣ် ပတဲမးမံ မံမံမ့ၢ်တဲလၢဖုန့ၣ် ပၢတုၤလၢမုၢ်ဝါထီၣ်တဂီၤနၤ, ပၢတုၤလၢမုၢ်ဝါထီၣ်ဒီးတဂီၤလီၤဒီး ဖါတံၢ်အိၣ်ဒီးတဂၤက့ၤ, ဝါ ကိးပသူကိးပတီၤန့ၣ် လဲၤထိဒီးခိၣ်လၢတဝီသးပှၢ်ဟံၣ်ဒီးလဲၤခံနၤဧၢ, ဝဲတဝီသးပှၢ်, ဝဲဒီဖု, ဝဲဒီဖု, တဝီသးပှၢ်တၢ်အီၤ နၢ်ဟူလံ နၢ်ဟူလံ နၢ်ဟူလံ, အဲၣ်ဒိးကိးပသူကိးပတီၤနၤဘၢဘၢန့ၣ်မးလီၤ, ဟဲထီၣ်ပဟံၣ်မဲာ်ညါဖျီဒီဖု, တၢ်နမၤလၢဂီၤနီၢ်ကၢၤ နကိးပသူကိးပတီၤ ဘၣ်လီၤ ဘၣ်မနုၤဒုလီၤ, ဝါ တဝီအံၤလဲၤကွၢ်သးဖိခွါတထံၣ် သးဖိခွါဒ်အတၢ်သံလံ တဝီသးပှၢ်ဧၢ, ဟါ, နတဲမနုၤလဲၣ်, ယလဲၤကွၢ်ယဖိခွါဒ် ယဖိခွါတကသါလၢၤဘၣ် တၢ်သံလံတဝဲ, ဒီဖု, နတဲကလိာ်ကွဲ နတဲကလိာ်တဂ့ၤ, ဝါ ဖါတံၢ်န့ၣ်ကိးလီၤ ဒီးတဝီသးပှၢ်ဒီး ပကလဲၤတဲကလိာ်ကွဲယလဲၣ် ပဖိအတၢ်သံတၢ်ပှၢ် မတၤကလဲၤတဲကလိာ်ကွဲန့ၣ်ယလဲၣ် ဟါ, မ့ၢ်န့ၣ် လဲၤလီၤခါလီၤ, တဘျီန့ၣ် အဝဲလဲၤကံၣ်လီၤန့ၣ် ကဲဒီဖုက့ၤတခီလၢနဟံၣ်န့ၣ်, ဟဲက့ၤလၢကျဲတကုာ်လီၤ တဝီသးပှၢ်တဲဒီးဖျီဒီဖု, နလဲၤကိးသရၣ်ဘ့ဒီဝံၤလံ သးဒီဖုတၢ်န့ၣ်, သးမိၢ်ဘၣ်ဒူဖိထီဖိလဲၤကွၢ်လံ ဘၣ်နီတမံၤဘၣ်, တဘျီန့ၣ် အဝဲဟဲက့ၤ ဟဲက့ၤ ဟဲက့ၤတုၤပဟံၣ်လီၤ တဝီသးပှၢ်တဲ ပျဲကျဲ ပျဲကျဲ ကိးဒံဝဲသး, မုၢ်လံၤမုၢ်ပှၢ်, အိၣ်ဆိးတၢ်ချၢစဲးဝဲယကွၢ်ဒံး, တဝီလဲၤသးပှၢ်လဲၤထီၣ်တုၤန့ၣ် ထံၣ်ဝဲဒိၣ်မုၢ်ပှၢ်န့ၣ် အတၢ်ဃီညါ ဒီးအဖိခွါန့ၣ် တၢ်နံၣ် 20 21 နံၣ်ယလံ, ဝါ ဒီးအမိၢ်န့ၣ်ဖီၣ်ဃုာ်ထီၣ်န့ၣ် နၤဒ်ပူၤအီၤဒီးသွံၣ်လီၤ ကိာ်ပူၤဒီးသွံၣ်လီၤနၤဧၢ, အမိၢ်န့ၣ်ဟီၣ်တဟီၣ် ဟီၣ်တဟီၣ်နၤ တဝီသးပှၢ်န့ၣ်ကွၢ်လီၤ ပှၤဒိၣ်မုၢ်ပှၢ်ဧၢ, တၢ်တခါအံၤဒ် မ့ၢ်နဖိတၢ်အသံဒ်, ပှၤတဲကတၢၢ်ဒီး သရၣ်ဘ့ဒီကစၢ်ဟဲယလီၤနၤဧၢ, ဟဲတုၤလီၤဒီး ဟဲ, နမံၤမံၤမ့ၢ်သရၣ်ဟဲလံ သရၣ်ဟဲလံ ပျဲကျဲ ပျဲကျဲ, ပှၤပျဲကျဲတဝီသးပှၢ်ဒီး ကွၢ်ထီၣ်ဝဲဒၣ်သရၣ်မံၤသးန့ၣ် ကဲတၢ်တဲအီၤတၢ်, ဆိကမိၣ်ဆိကမးယလဲၣ်, ဖိသၣ်တၢ်တၢ်သံတၢ်ပှၢ် ကွၢ်လီၤဝဲဃဲဃဲပှၤပှၤပှၤ, တၢ်ခါတယာ်တဘၣ်ဘၣ်နၤ, ကဲတၢ်တဲဒိၣ်မုၢ်ပှၢ် ဒ်လဲၣ်ဂ့ၤဒ်လဲၣ်ဂ့ၤဒီး နပာ်လီၤဆိဝဲနဖိခွါတထံၣ် မ့ၢ်ပကဆဲးကွၢ်စၢၤတထံၣ်, နဖိခွါအံၤအသံလၢကျဲဒ်လဲၣ် ပကကွၢ်စၢၤတထံၣ်တၢ်တဲအီၤ, ပှၤအဝဲတပာ်လီၤဘၣ် ဃီဒီးဖးညါ, ဒီးဝဲတဲအီၤဖဲလဲၣ် ပိာ်မုၣ်ပှၢ် မ့ၢ်နပျုၢ်ဧါ, ပာ်လီၤဆိနဖိခွါန့ၣ် မ့ၢ်အသံလၢကျဲဒ်လဲၣ်ဒ်လဲၣ်ဒီး ပှၤကဆဲးကွၢ်ထီၣ်ဝဲ ဘျီမၤတဘၣ် အဝၤအံၤန့ၣ်လၢအဝဲပာ်မံနီၤဝဲအဖိခွါန့ၣ်, ပမံနီၤဝဲအဖိခွါလၢတဝီသးပှၢ်ဒီး သရၣ်ဘ့ဒီကစၢ်န့ၣ် လဲၤဘူးကီးဒီးဖီၣ်ဝဲခိၣ်သၣ်ဃံန့ၣ်, ဘၣ်ဆဲးဘၣ် အတၢ်ခိၣ်သၣ်ဃံန့ၣ် အိၣ်ညါကၢ်ဖဲ အတၢ်မ့ၢ်ဝံၤမးလၢချၢန့ၣ် န့ၣ်ညါတဝီညါဒီး, တဝီသးပှၢ်ဒီး သရၣ်န့ၣ်ကွၢ်သးမံသးယၢ်ခီ, ယၢ်ခီယၢ်ခီ, ပှၤဝဲသံဒ်တနီၤမုာ်ဘၣ်မး, ကဲ, မ့ၢ်ဘၣ်ဃးသရၣ်န့ၣ်သံကွၢ်ဝဲဒၣ်ပှၤဒီမုၢ်ဝၤခံဂၤန့ၣ် ကဲတၢ်တဲဒိၣ်မုၢ်ပှၢ်ဒိၣ်ဖုပှၢ်, နဖိန့ၣ်မနၤကီၢ်န့ၣ် ပှၤဟဲဟးလၢအအိၣ်အိၣ်တဂၤဂၤဧါ, ဖဲမဟါကီၢ်ဒီး ပှၤဟဲဟးတအိၣ်ဘၣ်မး တၢ်တဲဒိၣ်ဖု, ဘၣ်မနုၤဃိလၢအီၣ်မ့ၤအီထံဝံၤဒီးသးဖိခွါန့ၣ် တဟးလၢတမူတကိးဟံၣ်ဘၣ်, အီၣ်မ့ၤအီထံဝံၤန့ၣ် က့ၤဝဲနုာ်ဖဲဒၢးကိးပူၤန့ၣ် အတၢ်ဘၣ်သးမံဒီးမံဝဲဒၣ်န့ၣ်, တၢ်မၤလၢမုၢ်နၤတၢ်ခံးအီၤဒီး နဝဲတၢ်သီၣ်ကျူကျါ ကိးပသူသီၣ်အတဲတၢ်သီၣ်, ဟ့, မၤယၤတဂ့ၤ, ယပျ့ၤလံ, ယပျ့ၤလံ, ပနၢ်ဟူယဲၢ် ဒီးပဆိကမိၣ်သးလၢအဝဲမံပျီၢ်ပျီၢ်သီတၢ် ဟးတဲတမှံဟးတဲကၠီၤကျိးတၢ်ကဲန့ၣ်ဟီ, အဃိန့ၣ်ဒီး ပတပာ်သူၣ်ပာ်သးယဲၢ်ဘၣ်, ပတုၤလၢမုၢ်ဝါထီၣ် အမိၢ်ဖီအီၣ်တ့ၤအီတၢ်ဝံၤလီၤဒီး သးမၢဝဲသးမိၢ်အမါ ယမါ နဒိၣ်မုၢ်ပှၢ်န့ၣ် လဲၤကွၢ်အဖိခွါန့ၣ် လဲၤကွၢ်ဝဲဝံၤဒီး သးဖိခွါန့ၣ် အတၢ်သံန့ၣ်လီၤ သးတကျၢၤက့ဘၣ် ဒိၣ်ဖုဧၢ, ဝါ တဝီသးပှၢ်ကနၣ်ဃီဃဲ ဃဲ ဃဲ, တၢ်ဖံးတၢ်မၤဝဲဒီး တၢ်သံတၢ်ပှၢ်တခါအံၤန့ၣ် ပဒူပတဝီဒီး ပှၤတသံဘၣ်ဖးယံာ်လံ, ပှၤမ့ၢ်သံလၢညါနာ်က့ ပှၤသံလၢဆိးက့ဆါဘီ, မ့ၢ်လီၤတဲာ်လၢသ့ၣ်ခံ ပှၤမ့ၢ်သံန့ၣ် ပှၤသံန့ၣ်လီၤ. အိၣ်မ့ၢ်သံကဲဒ်ဒီး ကိာ်ဘိဝံၤသးလၢချၢကဲဒီး ပှၤတတိၢ်ဘၣ်နီတဘျီဘျီဘၣ်နၤ, ကဲသရၣ်, မၤက့လီၤတဝဲ, အိၣ်သရၣ်တဝဲဒၣ်သးနာ်က့တၢ်ကူၣ်လၢာ်ညါနၤ တယာ်တဘၣ်ဘၣ်နၤ, အဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤဒ်, ကဲ ဒိၣ်မုၢ်ပှၢ်ဒိၣ်ဖုပှၢ်, မ့ၢ်ဘၣ်ဃးလၢနဖိဒုးအကဲဒၣ်အသံဆိၣ်သံကၠီၤအဃိန့ၣ်, ပတပာ်နီတနၤနၤဘၣ်, အံၤဒ်ပကဘၣ်လဲၤဒွဲၣ်ထီၣ်ဒ့ တၢ်တဲအီၤ တၢ်လၢပှၤသံဆိၣ်သံကၠီၤယဲအံၤ တထံၣ်မိၢ်လံၤမိၢ်ပှၢ်ဘၣ်ကဲဒီး, ပာ်ကြီလၢဟံၣ်လၢဃီတသ့ဘၣ် တၢ်တဲအီၤ န့ၣ် တဘျီမၤဘၣ် မ့ၢ်ဘၣ်ဃးလၢအမိၢ်န့ၣ် ဃီဒီးဖးညါ, မ့ၢ်ဘၣ်ဃးလၢအပၢ်ဒီး သးဘၣ်ဖှီၣ်ဒီးသးဘၣ်ဖှီၣ် ပိာ်ခွါဒီးပိာ်မုၣ်န့ၣ်, အကွၢ်ဒံးမးနၤ ပိာ်ခွါန့ၣ် သးဆူၣ်န့ၢ်ပိာ်မုၣ်န့ၣ်, အဃိန့ၣ်ဒီးပှၤလဲၤလၢတၢ်သွါခိၣ် ပှၤလဲၤမၤန့ၢ်ဝဲသ့ၣ်မုၢ်ဝၣ်ဘိလီၤဒီး ပှၤဒွဲၣ်ထီၣ်က့ၤန့ၣ် ဒွဲၣ် ဒွဲၣ်ဒွဲၣ်တုၤလၢဝံၤဘျီဒီး ပှၢ်န့ၣ်ပှၤဟဲက့ၤလၢတဂၤကစၢ်ဟံၣ်တဂၤကစၢ်ဃီ, တဘျီန့ၣ်မ့ၢ်ဘၣ်ဃးလၢတဝီသးပှၢ်န့ၣ် တၢ်တဲဝဲဒၣ် ဟဲက့ၤအိၣ်ဘှံးအိၣ်သါလၢသရၣ်တဂၤန့ၣ်ဟံၣ်န့ၣ်, ဟဲက့ၤဆ့ၣ်နီၤတဲသကိးတၢ်နံၤနူနံၤနူနံၤနူန့ၣ် တဝီသးပှၢ်န့ၣ်တဲဝဲသရၣ်န့ၣ်, ပှၢ်နဒိၣ်ဖု, မ့ၢ်ဘၣ်ဃးလၢဖိဒိၣ်တဂၤသံဒ်တၢ်လီၤတိၢ်လီၤဆီတၢ်လဲၣ်. ဒီးသရၣ်တဲအီၤဒီးလီၤတိၢ်လီၤဆီဘၣ်နၤကလီၤဟါ. အ့ၣ် တမ့ၢ်ဘၣ်တဲဝဲဒိၣ်ဖု, တၢ်တၢ်ဆိကမိၣ်ယဲန့ၣ်, ဘၣ်မနုၤဃိလဲၣ် ပှၤကညီ ပှၤကညီအိၣ်ကမံကသံယဲန့ၣ်တသ့ဘၣ်, မ့ၢ်တဲလၢပှၤအ့ၣ်လိာ်ဆိးက့လိာ်သးဒ်ဒူသဝီကၢ်ဃၢၤဒီး, ပှၤမ့ၢ်ဟဲထီၣ်လၢဟံၣ်ပူၤဃီပူၤဒီး တၢ်ဂဲၤပျုၢ်ဂဲၤဆှးဒီးကသီၣ်ဝဲယဲ, ခံမံၤတမံၤန့ၣ် အမိၢ်ဒီးပၢ်န့ၣ်မံဖဲတိၤခိၣ်လီၤ တၢ်တမံၤမးတသီၣ်ဘၣ်. အဃိန့ၣ်ဒီး အဝဲသံဒီးတၢ်တခါန့ၣ်ဒီး မ့ၢ်ကဲလဲၣ်ဟီလဲၣ်နၤ, သးတၢ်ဆိကမိၣ်န့ၣ်လီၤတိၢ်လီၤဆီယဲမး. သရၣ်န့ၣ်ကျဲၤကဟိကျဲၤကျဲၤ မ့ၢ်နဆိကမိၣ်ဒ်လီၤ. မ့ၢ်သးဆိကမိၣ်ဒီး ကဘၣ်ဒီးလၢတၢ်ဝံတၢ်နါ, မ့ၢ်တၢ်ယူၤတၢ်ပျဲၤတကၠိကၠိဧါ. သ့ၣ်ညါဘၣ်တဲဝဲသးတၢ်ဆိကမိၣ်ဒီး သးတၢ်ဆိကမိၣ်က့ၤလီၤ. တၢ်မၤကတဲလၢတၢ်ဝံတၢ်နါတၢ်ယူၤတၢ်ပျဲၤတတဲလီၤတံၢ်တသ့, တၢ်မၤသးတပလၢၢ်ဘၣ်တၢ်လုၢ်ဂုၤတၢ်ဂၤတၢ်အၢတၢ်သီဒ်န့ၣ်ဒ်န့ၣ်နီတကလုာ်ယဲဘၣ်. မ့မ့ၢ်ပှၤဖိသၣ်တဂၤမ့ၢ် မၤကမူၤမၤကမၣ်ဘၣ်တၢ်လၢအဂုၤအဂၤအိၣ်ကၠိကၠိဃီ မ့ၢ်တၢ်အံၤတယာ်တဘၣ်ဘၣ်နၤ. တယာ်ဘၣ်ဒီးမၤဘၣ်, ထံၣ်နီၤတဲသကိးဝဲဒၣ်လၢတဝီသးပှၢ်န့ၣ် နံၤနူၤ, နံၤနူၤနံၤနူၤ, တုၤလၢတဲသကိးတၢ်ဝံၤလီၤန့ၣ် တဝီသးပှၢ်တဲအီၤကဲ, ဒိၣ်ဖု က့ၤဆိဒီးပဲာ်ဒီးနီၣ်တၢ်တဲအီၤ, အီ မ့ၢ်မ့ၢ်မ့ၢ် တၢ်ဘျုးနၤဒိၣ်ဖုတဲဝဲ. တဲကတၢၢ်လီၤဒီး အဝဲစံၣ်လီၤဒီးက့ၤဖဲန့ၣ် တဝီသးပှၢ်န့ၣ်, တဘျီန့ၣ် တၢ်ဆၢကတီၢ်န့ၣ်လဲၤတရံးသးတနံၤဘၣ်တနံၤ, တသီဘၣ်တသီနၤ, တထံၣ်လၢတၢ်ဂ့ၢ်တၢ်ကျိၤတၢ်အၢတၢ်သီကဲသးနီတမံၤလၢၤဘၣ်. အိၣ်အပၢၢ်တုၤလၢ 4 သီတသီန့ၣ် ဘၣ်ဒီးလၢဂီၤခီနၤ, တၢ်ပိာ်ခွါန့ၣ် ဟဲကိးဒီးလံနၤ, တၢ်ပိာ်ခွါန့ၣ်အိၣ်တဂၤယဲ ပိာ်ခွါဖိန့ၣ်, ကဘၣ်နံၣ် 20 20 တနံၣ် 20 2 နံၣ် ဖဲန့ၣ်တခွ့တခွါလီၤ. ဟဲကံၣ် ဟဲကံၣ်တုၤဝဲတဝီသးပှၢ်ဟံၣ်ဃီတုၤလၢကိး ဝ့ဖါတံၢ်, ဝ့တဝီသးပှၢ် အိၣ် နတဝီသးပှၢ်ဒီး ဒီးကိးဒီးမတၤဒုတမံၤလဲၣ် ဒီးဟဲထီၣ်ဝဲလၢဟံၣ်ပူၤဃီပူၤမ့ၢ်တုၤမးဒီးတဲသကိးမ့ၢ်တၢ်ဂ့ၢ်တၢ်ကျိၤဒီးဟဲကိးပသူမးမး ဟဲထီၣ်တုၤဖဲဟံၣ်မဲာ်ညါထီၣ်ထံၣ်တၢ်ပိာ်ခွါဖိန့ၣ်, ဘၣ်လီၤပဒီ, နဟဲကိးပသူ နဟဲကိးပတီၤမးတဘၣ်ဘၣ်န့ၣ် နမိၢ်နပၢ်သံတမ့ၢ်ဝဲလီၤနၤ အပှၤဝဲကနၣ်ဂီၤဒ်ဆါဘၣ်နၤက့ၤနၤ တၢ်တဲအီၤတဝီသးပှၢ် ဆၢသံဆၢပှၢ်လိာ်သးမိၢ်ပၢ်ယဲန့ၣ်သု ယမိၢ်တပၢ်တသံဘၣ်တဲဝဲ, ဒီးနမိၢ်တပၢ်တသံဒီး နဟဲကိးပသူကိးပတီၤမးတဘၣ်ဘၣ်န့ၣ်, ဒ်အီၤတၢ်ဂ့ၢ်တၢ်ကျိၤအရ့ဒိၣ်ဒီးဘျီ, ကျိၣ်မဲာ်ကျိၣ်နါမးဘၣ်ဘၣ်န့ၣ်, တဲပျးဒ်, ဘၣ်မနုၤလီၤ. ဝဲအံၤဒ်သးတကိးခွါဒ်တၢ်သံလံနၤ, ကိးပျးဒ်အမံၤအသးန့ၣ်, ဟါ, အသံ, ဒီးအသံတဘၣ်မနုၤလီၤ, အသံတၢ်လီၢ်တၢ်ကျဲဘျီ အိၣ်တဝဲတၢ်သံန့ၣ် တဝဲဖဲမနၤကီးဒီး ကဲလဲၤကွၢ်လၢန့ၣ်ဝံၤမးတဝဲဒၣ်, တဲကတၢၢ်န့ၣ် ဝဲစံၣ်လီၤဒီးလဲၤ, လဲၤပျးတၢ်ပိာ်ခွါန့ၣ် လဲၤစံၣ်ဝဲတူၢ်တူၢ် လဲၤတုၤလီၤဒီး ပှၤဒူဖိတဝီဖိန့ၣ် ဆၢထၢၣ်ကွၢ်တၢ်တဂၤ, တဂၤတဂၤနၤဧၢ, ပှၢ်နၤ တဝီသးပှၢ်န့ၣ် လဲၤတုၤလီၤန့ၣ် ကွၢ်တၢ်ပှၤသံတဂၤန့ၣ် နကသ့, အကိာ်ဘိန့ၣ် အိၣ်ညါကၢ်ပအံၣ်ကၢ်ပဲာ်ဒ်သိးပှၤဝံၤအကိာ်ဘိလၢချၢန့ၣ်, ပှၤသံတဂၤတလီၤဆီဒီးဖိဒိၣ်ခွါလၢညါတဂၤန့ၣ် သံယဘၣ်, တပျၢ်ဖိန့ၣ် သရၣ်တဂၤန့ၣ် ဟဲတုၤနၤ, ပှၤလဲၤကိးဝဲပမုၢ်ယ့လီၤ. တဘျီသရၣ်ဟဲတုၤဘျီဒီး သရၣ်န့ၣ် တမ့ၢ်လၢသရၣ်တၢ်အူတၢ်ပီမုၢ်မုၢ်နီၢ်နီၢ်ဘၣ်, ကဲသရၣ်ဘ့ၣ်ဒီ ကသံၣ်သရၣ်ယဲန့ၣ်မး ပတဲမး, တၢ်မၤတၢ်အူတၢ်ပီဒီးကျဲယဲ တကျဲဒိၣ်ကျဲဆံး တစဲးဖိတမှဲးဖိ, ဟဲတုၤဘျီဒီး ဝဲနၤဖျီတဝဲ တဝီသးပှၢ်, ဒီပုၢ် ဝဲတဝီသးပှၢ်တဲအီၤ တဲအဘၣ်ဘၣ်နၤ သရၣ်ဧၢ တဲဝဲဒၣ်, ဒီးဖိသၣ်တဂၤတၢ်သံဒီး အကိာ်ဘိလီၤဘျးဒ်သိးလၢညါ ဖိသၣ်ပိာ်ခွါဖိတဂၤန့ၣ်က့လီၤ, တဘျီညါမၤယဲလဲၣ်, ခါဒီးတၢ်ခံသီသၢသီဒီး နတသ့ၣ်ညါစၢၤဒီးယၤနၤ ဒီပုၢ် အိၣ်သ့ၣ်ညါဘၣ်နၤ ဒီပုၢ်ဧၢ, သးဘံၣ်လီၤမဲာ်သးတနၤဘၣ်တနၤ တနၤဘၣ်တနၤ သးဆ့ၣ်နီၤအါထိးန့ၣ်, သးဆဲးကွၢ်န့ၣ် မ့ၢ်တၢ်သံတၢ်ပှၢ်ခါဟဲကဲထီၣ်သးလၢမတၤဒုလဲၣ်မးဒီး သးတသ့ၣ်ညါယဲဘၣ်, ဒ်အီၤတၢ်ဒီသဒၢန့ၣ်အိၣ်တကၠိၢ်ယဲဒီး သးတယာ်တဘၣ်ဘၣ်နၤ တၢ်တဲအီၤ, ပှၤ တဘျီဒီး မ့ၢ်ဘၣ်ဃးတဝီသးပှၢ်န့ၣ် ကွၢ်ဃီၤဝဲဒၣ် ဖိဒိၣ်ခွါန့ၣ် ကဲတၢ်တဲအီၤ ဖိဒိၣ်, တနကိးခွါအံၤမ့ၢ်တဂၤယလဲၤသံလၢကျဲဒ်လီၤ, ဝဲလဲၤသံလၢကျဲဒ်လီၤ ပတယာ်တဘၣ်ဘၣ်နၤ, ဖဲမဟါကီးတဟါန့ၣ် တဲဝဲလၢ တဲဝဲဒၣ်သးကအီၣ်ပယီၤပှဲၤ အတၢ်ကကွဲဝဲသ့ မၤဝဲဒီးထိၣ်ဖိဆီဖိဒီးလံာ်ပ့ၤဒ်မူးမူးနီၢ်နီၢ်, ပဟဲန့ၣ်အိၣ်တဂၤခံဂၤက့, သးဟဲဒီးအီၤန့ၣ် တဲဝဲဒၣ်သးဟဲတုၤဝဲဒဲအံၤဒီး ပှၢ်တဲဝဲဒၣ် ပအီသ့ၣ်နၤဘိယၤဘိသ့ၣ်ဒ်ဒီဒူၣ်ဒီထၢ အီဒီးမူးပျၢ်မူးပျဲၢ်လံ, တၢ်မၤခဲခဲန့ၣ်ဒီး ထွံၣ်န့ၣ်အူယူၤထီၣ်နၤ, ထွံၣ်န့ၣ်အူယူၤထီၣ်လီၤဒီး ပှၢ်လီၤကုၢ်လီၤကညီၤလီၤပျံၤလီၤဖုးယဲ, အဃိန့ၣ်ဒီး အဝဲဒၣ်ပအီသံးဘျဲၣ်မးယလီၤ, မ့မ့ၢ်တမူတကိးဃၣ်ဃၢၤဒ်က့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီ, တၢ်မၤသးတကိးခွါတၢ်တၢ်ကဲထီၣ်ဖိၣ်ဃဲအိၣ်တၢ်တဂၤလီၤ. အဃိန့ၣ် ပမံဒီးဖဲဟံၣ်မဲာ်ညါ ဖဲသးလၢ်ပူၤတတီၤအံၤန့ၣ် သးမံဒီးဖဲကပၤအံၤဒီး သးမံဒီးသးတနၢ်ဟူဒီးတၢ်သီၣ်တၢ်သဲတၢ်ဂုၤတၢ်ဂၤနီတမံၤဘၣ်. မံ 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 ပၢၢ်တုၤလၢမုၢ်ဝါထီၣ်ဘျီဒီး သးထံၣ်အကိာ်ဘိလၢာ်လၢချၢ, မဲာ်သၣ်ချံဘှဲထီၣ်ကိာ်ပူၤအီထီၣ် မဲာ်သၣ်ချံပူၤသွံၣ်လီၤ နါဒ့ခံပူၤသွံၣ်လီၤဒီးကိာ်ပူၤဒီးသွံၣ်လီၤ. အတၢ်သံန့ၣ် တယာ်တဘၣ်ဘၣ် တဝီသးပှၢ်ဧၢ တမ့ၢ်လၢယမၤသံအီၤဘၣ် တဲဝဲဒၣ်. ဒီးတဝီသးပှၢ်တဲအီၤ တမ့ၢ်လၢနမၤသံအီၤန့ၣ် မ့ၢ်ဒၣ်တဲအီၤဖိဒိၣ်, တမ့ၢ်န့ၣ် ကိးခွါတၢ်မ့ၢ်လဲၤဟံးန့ၢ်ကျိၣ်လဲၤဟံးန့ၢ်စ့ဖဲလဲၣ်. ဘၣ်ကွ့အီၣ်မၤသုတဘၢဘၢန့ၣ်, ပှၤတၢ်လဲၤဟံးကျိၣ်လဲၤဟံးစ့ဖဲလဲၣ် တတယာ်တဘၣ်အံၤဘၣ် တၢ်ပှၤကွ့ဘၣ်ဘျီဒီး နၤဂ့ၤပှၤဂ့ၤ ပသးခုလိၣ်ကး ပှၤမ့ၢ်ပှၤကွ့အီၣ်နၤလံဒီး တဝီသးပှၢ်မၤတဘၣ်နၤ, ကွၢ်ထီၣ်ဝဲသရၣ်တမံၤ ကဲဒိၣ်ဖု, ဆိကမိၣ်ဆိကမးကယဲၢ်မၤယလီၤ, မၤကလဲၣ်မၤကလီၤမၤဘၣ်ဘၣ်, ဘၣ်မၤဒ်သိးလၢညၣ်ပူၤကွံာ်အသိးန့ၣ်လီၤ. အဃိန့ၣ်အံၤ မ့ၢ်ဘၣ်ဃးလၢဖိသၣ်တဂၤဒီး ပကဘၣ်လဲၤဒွဲၣ်ထီၣ်ကဒီးလီၤ တၢ်တဲအီၤ. တဘျီန့ၣ် ပှၤဘိၣ်ထီၣ်ဖဲယၣ်ထါပူၤလီၤဒီး ပှၤလဲၤထီၣ်ဖဲတၢ်သွၣ်ခိၣ်န့ၣ်, ပှၤစၢၤပာ်ပအူထီၣ်ဖဲသ့ၣ်မုၢ်ဖးဒိၣ်ပူၤန့ၣ်လီၤ ပှၤဒွဲၣ် ဒွဲၣ်ထီၣ်ဒွဲၣ်ထီၣ်ဝံၤလီၤဒီး ပှၤဟဲက့ၤဒီးလၢတဂၤကစၢ်ဟံၣ်တဂၤကစၢ်ဃီနၤဧၢ. ပှၤဟဲက့ၤဒီးလၢတဂၤကစၢ်ဟံၣ်တဂၤကစၢ်ဃီလီၤဒီး တဝီသးပှၢ်န့ၣ် ဆ့ၣ်နီၤတၢၣ်ပီၣ်တၢၣ်ပီကဒီးဒီးသရၣ်တဂၤန့ၣ်နၤဧၢ. ပှၤ တဝီသးပှၢ်န့ၣ် ကွၢ်ထီၣ်ဝဲသရၣ်မဲာ်န့ၣ် ကဲတၢ်တဲအီၤတၢ် နတၢ်ဟ့ၣ်ကူၣ်ဟ့ၣ်ဖးလၢအဂုၤအဂၤအိၣ်နီတမံၤဧါနၤ. ဝဲတဝဲတၢ်ဟ့ၣ်ကူၣ်ဟ့ၣ်ဖးလၢအဂုၤအဂၤဒီး တအိၣ်နီတမံၤဘၣ်မး တဝီသးပှၢ်ဧၢ ဒိၣ်ဖုတဲဝဲဒၣ်, သးနာ်က့သ့ၣ်သးဂုာ်ကျဲးစၢးလဲၤလိာ် တၢ်မၤသးတသ့ၣ်ညါစၢၤဘၣ်. တဝီသးပှၢ်ကဲကျးခိၣ်ကျဲးကျဲး မ့မ့ၢ်ဒ်န့ၣ်ဒီး ကျဲအိၣ်တဘိလီၤနၤ ဒီပုၢ်တဝဲ. ကျဲအိၣ်တဘိဖဲလဲၣ်. ကျဲအိၣ်တဘိတခါန့ၣ် ပကဘၣ်လဲၤငါန့ၢ်သရၣ်လၢတၢ်အူတၢ်ပီလၢမုၢ်မုၢ်နီၢ်နီၢ်လၢတၢ်အူတၢ်ပီဆူၣ်တဂၤ. ဘၣ်မနုၤဃိလဲၣ်န့ၣ်ဒၣ် တကဲဒၣ်သရၣ်တၢ်အူတၢ်ပီဘၣ်, နကဲသရၣ်ဘ့ဒီးတၢ်အူတၢ်ပီကျဲတစဲးတမှဲၤဘၣ်သ့ၣ်တနၢ်ပၢၢ်ကလၢၤဘၣ်. ပမ့ၢ်လဲၤငါတဘျီညါန့ၣ် ပကမၤလၢသရၣ်ဖးန့ၢ်နီတဂၤ တၢ်တဲအီၤ. ကဲဒီးတမံၤယဲဒီပုၢ်တဝဲ, အဃိမ့ၢ်မၤသရၣ်မၤမ့ၢ်မူမ့ၢ်နီၤ, အါ ကိၢ်ရ့ကိၢ်ရ့ဒၣ် သးကွၢ်ကျဲပြးလၢၤတဝဲ, တဲကတၢၢ်ဘျီန့ၣ် တၢ်တဲပှၤ, တဘျီန့ၣ်ဘျီဒီး ပှၤဒူဖိတဝီဖိန့ၣ် လဲၤဃုန့ၢ်ဝဲသရၣ်န့ၣ်, လဲၤဃုသရၣ်န့ၣ် မ့ၢ်တဲလၢဖုၣ်န့ၣ် ပှၤဟဲက့ၤကွဲသရၣ်ဖးတံၢ်တဂၤနၤဧၢ, ပှၤဖးတံၢ်တဂၤန့ၣ် တၢ်အူတၢ်ပီဒီးဖးန့ၢ်နၤသရၣ်ဖးဒိၣ်တဂၤန့ၣ်, လၢညါဒ်မၤစၢၤဘၣ်ပှၤကညီဒီးဒီဒူၣ်ယံၤ, ဟဲတုၤဖဲတဝီသးပှၢ်ဟံၣ်လီၤဒီး, တဝီသးပှၢ်တၢ်ဖျီတၢ် ဟဲတုၤလံ ဟဲတုၤလံ ဟဲတုၤလံ, ကဲ, ဟဲမ့ၢ်တုၤဒီး ဟဲထီၣ်လံ ဟဲထီၣ်လံ တၢ်တဲအီၤ. တဘျီတဝီသးပှၢ်န့ၣ်လဲၤထီၣ်, ဝဲဒၣ်ဖးတံၢ်သရၣ်န့ၣ်လဲၤထီၣ်န့ၣ်, သရၣ်တၢ်အူတၢ်ပီသရၣ်န့ၣ်လဲၤထီၣ်ဘျီဒီး သံကွၢ်ဝဲတၢ်ဂ့ၢ်တၢ်ကျိၤန့ၣ် တဝီသးပှၢ်န့ၣ်တဲပျးအီၤတတီၤဘၣ်တတီၤ တီၤဘၣ်တီၤလီၤန့ၣ် ကဲတၢ်တဲအီၤတၢ်, နဆိကမိၣ်နမၤကန့ၢ်ဧါ. အါလါနၤတၢ်တဲအီၤ ဒိၣ်ဖု, ကိၢ်နီၢ် ကဲရ့ကိၢ်ရ့ကိၢ်ရ့ကိၢ်ရ့, ဘၣ်ဃးလၢတၢ်သ့ၣ်တဂၤဒီး အါ ထမဒါအံၤစံးပြဲလီၤ. ယၤဒ်တမ့ၢ်လၢယတဲဂ့ၤဘၣ်. ယၤန့ၣ် မ့ၢ်ဘၣ်ဃးလၢတၢ်လီၢ်ဖဲတခွ့တခွါဒီး ပှၤမံၤဟူသၣ်ဖျါန့ၣ်မ့ၢ်ဒၣ်ယၤလီၤ. အဃိန့ၣ် ယဟးမၤစၢၤဘၣ်ပှၤဒူဖိတဝီဖိတၢ်ယိၤလီၤဒၢး အတဲပြဲလီၤဒၢး အတၢ်နါလီၤဒၢး အမ့ၢ်ပှၤအူပှၤလီၢ်အါ, တၢ်သ့ၣ်တဖၣ်န့ၣ် ယလဲၤခီဖျိဘၣ်ဘျဲလံတဝဲဒီပုၢ်, ကိၢ်တဂ့ၤ, ကလဲၤမ့ၢ်တုၤန့ၣ် တၢ်ဖံးတၢ်မၤမ့ၢ်တကဲထီၣ်ဘၣ်န့ၣ်, အဘူးအလဲန့ၣ် သးတဃ့နီတဘၣ်ဘၣ်ဘၣ်တၢ်တဲအီၤ. ဝဲကနၣ်အုမၤဒီးသရၣ်ဒ်ဖးန့ၢ်နၤဧၢ, နကနၣ်လၢတဲဒီးတၢ်ဒီး ပှၤတထံၣ်တဆူနၤဝဲန့ၣ် ပှၤလၢသညိးသပှၢ်လီၤနၤ. တဘျီရၣ်ကဲမ့ၢ်န့ၣ် အီၣ်မ့ၤအီထံအီၤ ခဲန့ၣ်မုၢ်ဘၣ်လီၤဖးထီလံ. တဘျီန့ၣ် အီၣ်မ့ၤအီထံဝံၤလီၤ တဝီသးပှၢ်န့ၣ် ဒိၣ်ထီၣ်ကျိၤလံ, ကျိ ကျိ ကျိ, ပှၤပှၤဟဲဖိၣ်ရိဖိလၢာ်ကၠီ. တဝီသးပှၢ်န့ၣ် တဲတၢ်ဂ့ၢ်တၢ်ကျိၤန့ၣ် ကဲ, ဒီမုၢ်ပှၢ်ဒီဖိပှၢ် မုၢ်ဂၢ်သ့ၣ်ပၢ်တံၢ်သ့ၣ်ဖိဒိၣ်ကၢ်လံ, အအံၤဒ်ပဒုပတဝီဒီး မ့ၢ်မတၤဒုကဲထီၣ်မတၤဒုကဲထီၣ်ဒီး တဲယၤတဘၣ်ဘၣ်နၤ. အဃိန့ၣ်ဒီး န့ၣ် အံၤဒ်ပှၤသံဒ်တဂၤခံဂၤလံ, အဃိန့ၣ် ပလဲၤငါန့ၢ်သရၣ် တၢ်တဟါညါဒ်သရၣ်ဒီးကဘှီစဲက့ၤန့ၢ်ဘၣ်တထံၣ်. ဘျီသရၣ်န့ၣ်တဲဒီးလံ ကဲ ဖိသ့ၣ်လံၤသၢ, တၢ်တဟါညါဒ်အံၤဒ် တမံၤမံၤတမံၤတလိၣ်က့ၤလၢသုဟံၣ်သုဃီဒံးဘၣ်. အိၣ်ဖဲတဝီခၢၣ်သးအံၤ ပကလဲၤအိၣ်ဖှိၣ်ဖဲတဝီခၢၣ်သးန့ၣ် ပကစးထီၣ်တၢ်ရဲၣ်တၢ်ကျဲၤဖဲန့ၣ် ဝဲဒၣ်. တဘျီန့ၣ် ပှၤဒူဖိတဝီဖိ ပှၤဖိၣ်ရိဖိန့ၣ် ပှၤလဲၤလီၤဖဲတဝီခၢၣ်သးန့ၣ်, ခဲန့ၣ်ကဘၣ်လၢလူၤဆ့မၤဆ့လံနၤ. တဝီသးပှၢ်န့ၣ် ဒွဲၣ်အစိခံဖဲတၢ်ကိၢ်တၢ်ဃၢၤန့ၣ် အိၣ်တခံခံခံ, ပှၤကညါကပြုၢ်ပာ်. တဘျီသရၣ်န့ၣ် ဟံးန့ၢ်ဝဲလုၢ်န့ၣ် ဒွဲၣ်တီၢ်လီၤဝဲတဲန့ၣ်လွံၢ်နၢၣ်, တဘျီန့ၣ် ကဝီၤလီၤဝဲလုၢ်တၢ်အူတၢ်ပီန့ၣ် တဝီဝံၤတဝီ တဝီဝံၤတဝီ တဝီဝံၤတဝီနၤ, တုၤလၢအဝဲဒၣ်ကျီလီၤဝဲဒၣ်ဝံၤလီၤဒီး ဝဲဒွဲၣ်ထီၣ်ပနဲလံ. ဒွဲၣ်ပနဲလီၤန့ၣ် သရၣ်တၢ်အူတၢ်ပီရၣ်န့ၣ် ပှၤတီၣ်ဒီးတပှဲၤဒီးမုၢ်မုၢ်နီၢ်နီၢ်ယံလီၤ. တချုးလၢအဝဲစးထီၣ်တၢ်ရဲၣ်တၢ်ကျဲၤန့ၣ် သရၣ်န့ၣ်တဲကဲ ဒူဖိတဝီဖိသ့ၣ် ကနၣ်လဲၤကိးဒဲးနီၤ လၢဃုာ်ဒီးဘံၣ်ကံကၠီဃာ်. အဃိန့ၣ်သုအိၣ်ဒၣ်ဖဲစ့ကွီၤပူၤန့ၣ် သုမ့ၢ်ထံၣ်တၢ်လီၤပျံၤလီၤဖုး သုမ့ၢ်ထံၣ်တၢ်သီၣ်တၢ်သဲတၢ်ကဲထီၣ်သးတမံၤတမံၤန့ၣ် လဲၤတက့ၤသုတဘၣ်လိၣ်ထွဲထီၣ်ဖဲ လုၢ်ကွီၤချၢဘၣ်နၤ ဟါ စ့ကွီၤပူၤဘၣ်. သုမ့ၢ်ထွဲထီၣ်ဖဲစ့ကွီၤချၢဒီး တၢ်မ့ၢ်ကဲသးသုတမံၤမံၤတအါမးခါဘၣ် ယဲယဟ့ၣ်ပလီၢ်ဘၣ်နသုလံ. တဝီသးပှၢ်တဲသုနၢ်ဟူကိးဂၤဒဲးန့ၣ် ဒူတဝီဖိသ့ၣ် နၢ်ဟူ, နၢ်ဟူနၢ်ဟူ. တ တဘျီန့ၣ်သရၣ်န့ၣ် ဆ့ၣ်နီၤတဝးကံၣ်လီၤခီရိးတၢ်အူတၢ်ပီလံ, ဖးပျဲၢ်ရိးဒီးရိး, ရိးဒီးရိး, ရိးဒီးရိးနၤဧၢ, တပျၢ်ဖိန့ၣ် ကလံၤဟဲအၢညါဃူဒီးဃူ, ဃူဒီးဃူ, ဃူဒီးဃူနၤဧၢ, ဝ့ၢ်ကလံၤဟဲဝဲတန့ၣ်, လၢမူခိၣ်န့ၣ် တၢ်အၢၣ်န့ၣ် အိၣ်မၤညါခံယုၢ်လီၤနၤ, ပှၢ်ကလံၤဟဲဖျဲၣ်ဟဲဟဲန့ၣ်ဒ် ပှၢ်သရၣ်ဘၣ်ဒီးဖးဖးန့ၢ်ယၤက့ၤ, ပနဲၣ်ဖဲကၠီလီၤဝဲဒၣ်ဖဲစ့ကွီၤပူၤန့ၣ် လၢကွီၤပူၤန့ၣ်, အလၣ်န့ၣ်တကဲမးတဒံဝ့ၤဒံဝီၤဘၣ် သဝီသးပှၢ်ကွၢ်ဒ်နံၤမိၢ်လံၤမိၢ်လံၤနၤဧၢ, အဝဲခွဲးတံၢ်ဝဲဒိၣ်ဖုသရၣ်ဘ့ၣ်ဒီကစၢ်န့ၣ်, က့ၤဒိၣ်ဖုဒိၣ်ဖု, တဘျီညါဒ်ဘၣ်ဒီး ပဃုသရၣ်ဒ်တစိၤဘၣ်တစိၤဘၣ်, တဟါညါဒ်ပသ့ၣ်ညါတၢ်အီၤ အဆၢဒ်, မ့ၢ်မတၤဒုကဲထီၣ်သး မတၤဒုကဲထီၣ်သးလဲၣ် သရၣ်န့ၣ် က့ၤဂၤအိၣ်ကျဲၤကျဲၤ တၢ်မၤမ့မ့ၢ်လၢသးဒ်သးတဲလီၤတံၢ်တဘၣ်ဘၣ်နၤဒိၣ်ဖု, ဘၣ်မနုၤဃိသးဘံၣ်လီၤမဲာ်သးကွၢ်ဘျဲၣ်ကကွၢ်န့ၣ် သးတထံၣ်လၢတၢ်ကဲထီၣ်သးနီတကၠိကၠိဘၣ်နၤ, အလါနၤတဲဝဲတဝီသးပှၢ်တဲအီၤ နဲနကလဲၤထိၣ်သတြီၤလၢသရၣ်တၢ်အူတၢ်ပီဒုကဲထီၣ်ဝဲလဲၣ် အဝဲတဲလီၤလၢအဒိၣ်ဖုန့ၣ် တတဲတဲက့ၤဂၤလၢၤဝဲန့ၣ် အိၣ်လၢသးပူၤန့ၣ်, တပျၢ်ဖိန့ၣ် ပှၤသရၣ်န့ၣ် ရိးတၢ်အူတၢ်ပီန့ၣ် ကတၢၢ်လံဧါ ကတၢၢ်လံန့ၣ် ဒဲးလီၤဖဲ ဟီၣ်ခိၣ်ဒ့လိန့ၣ် ဖးဖးဖး သၢထံၣ်နၤ, သၢထံၣ်န့ၣ် ကလံၤအိၣ်ပတုာ်မၤညါဖရူ, တလီၤဆီဒီးပှၤအုၣ်ဒီးပှၤကၤဝံၤ ပှၤပ့ၤဝဲတဘျီဃီန့ၣ်ဒီး, ဝ့ၢ်တဝီသးပှၢ်ဒီးပှၤဒူဖိတဝီဖိကွၢ်ဝံၤ အုၣ်သရၣ်စ့တံၢ်ဒီး အုၣ်အုၣ်တၢ်စိတၢ်ကမီၤဖးန့ၣ်, ရိးတၢ်အူတၢ်ပီန့ၣ် ဝ့ၢ်ကလံၤဟဲသီၣ်ဂီၤဟဲဒဲးလီၤတထံၣ်ဒုဒု, နကွၢ်ဒီးဂ့ၤနၤဝဲန့ၣ်, ဝဲပှၤပတြၢၤနၤဧၢ, သရၣ်န့ၣ်မူလံ မူလံ မူလံ, တပျၢ်ဖိန့ၣ် တၢ်ကလုၢ်န့ၣ်ဟဲသီၣ်လၢကလံၤကျါန့ၣ် တၢ်မၤနၢ်ဟူဝဲသရၣ်တဂၤလီၤ. ဝဲတၢ်ကလုၢ်န့ၣ်သီၣ်ထီၣ်ဒ်အံၤ, ကဲ တၢ်တဲအီၤသရၣ် တၢ်ဂ့ၢ်တၢ်ကျိၤသ့ၣ်တရၢၢ်န့ၣ် တဘၣ်ဆဲးဃုာ်တဘၣ်ဆဲးဃါလၢၤနၤဘၣ်နီၤ. အဃိန့ၣ် နကျဲအိၣ်န့ၣ်နလဲၤ, ယကျဲအိၣ်န့ၣ်ယလဲၤ. အခါခါအံၤန့ၣ် မ့ၢ်ဘၣ်ဃးလၢသးဝဲဒၣ်န့ၣ် သးကဲထီၣ်တၢ်ကစူၤတၢ်ကစၢ်တကၠိၢ်. အဃိန့ၣ် တချုးသးကတၢၢ်ထီၣ်ဘၣ်န့ၣ် သးဘၣ်မၤသံက့ၤပှၤကညီတဂၤလီၤ. အံၤဒုးသးမၤသံဒုးခံဂၤဒုးဝံၤလံ. သးကဘၣ်မၤသံက့ၤတဂၤအဃိန့ၣ်ဒီး သးဟဲတဲကျၢၤနၤတၢ်သူၣ်အိၣ်သးအိၣ်. အဃိန့ၣ် ပတုာ်မ့ၢ်သ့န့ၣ်ပတုာ်အီၤ သရၣ်န့ၣ်တဲထီၣ်တၢ်လၢသးပူၤန့ၣ် ကဲ, နကကဲထီၣ်တၢ်ကမူဝဲဒၣ်တၢ်ကစူၤတၢ်ကစၢ်ဧါ, တဲပြဲၢ်မုၢ်တဲပြဲၢ်မၢ်ဒ်ယတယာ်တဘၣ်ဘၣ်တဝဲဒၣ်. တၢ်ဃ့လၢနဃ့တခါဒီး နမၢယစံၣ်ပလၢၢ်ဒီး ယစံၣ်ပလၢၢ်တသ့ဘၣ်. ဘၣ်မနုၤဃိလဲၣ် နမၤတၢ်တခါအံၤ တမ့ၢ်လၢအဘၣ်ဘၣ်. နမၤသံမၤဂီၢ်ပှၤညီန့ၣ် နဆိကမိၣ်လၢအဘၣ်န့ၣ် နမၤသံကဒီးပှၤကညီတဂၤလီၤ. နတဲတၢ်တခါအံၤမ့ၢ် နတဲမၤတၢ်ညီညီကၣ်က့ၤ တၢ်န့ၣ်ပှၤသးသမူဒီတဖျၢၣ်ညါနီၤ. နမၢလၢပှၤက့ၤအိၣ်ခိးတၢ်လၢနလီၢ်ဒီး ခံမံၤတမံၤ နတဘၣ်လိၣ်မၤလၢတဂ့ၤ တၢ်အၢတၢ်သီန့ၣ် မၤလၢတၢ်ဂ့ၤတၢ်ဝါန့ၣ် နမ့ၢ်က့ၤတူၢ်ဘၣ်ခီၣ်ဘၣ်တၢ် တၢ်အၢတၢ်သီတၢ်ဒဲးတိၢ်တၢ်ဒဲးဘးသ့ၣ်တဖၣ်န့ၣ် မ့ၢ်ဝံၤမး မ့ၢ်လၢာ်မ့ၢ်စ့မးန့ၣ် နကစၢ်န့ၣ်ကက့ၤကတၢၢ်ဘၣ်လီၤတၢ်တဲအီၤ တလိၣ်ကိးတဂ့ၤ. ပှၤအဝဲတဲအီၤသရၣ်န့ၣ် တၢ်တဲအီၤသရၣ်, သးဟဲတဲနၤတၢ်ဂ့ၢ်တၢ်ကျိၤန့ၣ် သးဟဲဟ့ၣ်ပလီၢ်နၤနီၤ. တမ့ၢ်လၢယဟဲဃ့ကညးနၤဘၣ်. အဃိန့ၣ် သးကဘၣ်မၤသံက့ၤပှၤကညီလီၢ်ခံကတၢၢ်တဂၤလီၤ. တၢ်တဂၤမ့ၢ်ဝံၤန့ၣ် ပှၤကညီတသံဘၣ်နီတဘျီဘျီလၢၤဘၣ်. ယၤနာ်က့သ့ၣ်အံၤန့ၣ် ယကက့ၤကတၢၢ်ဘၣ်ယလီၤ. ယတဘၣ်လိၣ်တူၢ်ဘၣ်တၢ်ခီဘၣ်တၢ်ကန့ၣ်ဘၣ်. အဃိန့ၣ် သးဟ့ၣ်ပလီၢ်နၤ နမ့ၢ်တကနၣ်ဘၣ်ဒီး ကွၢ်လၢနကစၢ်သးလီၤ. သရၣ်တဲအီၤ နဆိကမိၣ်ယၤအံၤ ပှၤကိးယမံၤယသၣ်အံၤ ယတၢ်လဲၤခီဖျိအိၣ်ဒီဒူၣ်ဒီထၢနီၤ. ယတမ့ၢ်ဒၣ်သရၣ်ကလီကလး ထမဒါအံၣ်စပရ့တမ့ၢ်ဘၣ် ဘၣ်ဝဲဒ်သိးယၤအံၤ တဲကတၢၢ်န့ၣ် တၢ်တဲလၢအယံၤန့ၣ် တၢ်ချၢန့ၣ် ပှၤဟဲဖျါသူ သူ သူတဂၤန့ၣ်, ပှၤဟဲဒၣ်တဂၤန့ၣ် တမ့ၢ်လၢပှၤယံၤပှၤယီၤယဲၢ်ဘၣ်, တၢ်မၤတပျၢ်ဖိန့ၣ်လၢမူဒီခိၣ်န့ၣ် ပှ့ၤထိတၢ်ယိာ်သ့ၣ်န့ၣ်, ဝဲထိတၢ်ယိာ်သ့ၣ်န့ၣ် ကိးညါလီၤပျံၤလီၤဖုးန့ၣ်, ဟဲယူၤညါဘဲအိၣ်ညါ 20 30 ဘူးဒီးလၢဘ့ၣ်တကယၤအိၣ်လိာ်ညါသၢ, ဟဲယူၤလီၤဖဲသဝီပူၤန့ၣ် ကၠီၣ်လီၤလၢသ့ၣ်ခံဝၣ်ခံန့ၣ်တဘ့ၣ်, တဘ့ၣ်န့ၣ်သူ သူသူသူ တနီၤနီၤကၠီၣ်လီၤဖဲပှၤဟံၣ်ဒီခိၣ်န့ၣ်, ဝ့ၢ်ကိးသီၣ်ညါဝူ, မ့ၢ်ကိးလဲၣ်သ့ၣ်ညါဘၣ်, ဝ့ၢ်ပှၤကနၣ်ဒုးလီၤကလုၢ်ဒုးလီၤပျံၤလီၤဖုးနၤ, ဝ့ၢ်ပှၤဒူဖိဒီဖိကတၢၢ်လံဝဲ, ဒီးပျီနၤ, ဒီးထိတၢ်ယိာ်သ့ၣ်ရၢဒီဒူၣ်ဒီထၢဒီးဖဲလဲၣ် မ့ၢ်လီၤပျံၤလီၤဖုးတၢ်လဲၣ်နၤ, ဟဲ သရၣ်တဲအီၤ ဖိသ့ၣ်လံၤသ့ၣ်, သုတဘၣ်လိၣ်ပျံၤတၢ်ဖုးတၢ်တဂ့ၤ, သုမ့ၢ်အိၣ်ဖဲစ့ကွီၤပူၤန့ၣ် သုမ့ၢ်တထုးတၢ်ဘၣ်န့ၣ် တၢ်တမံၤမးမၤသုတန့ၢ်ဘၣ် တၢ်အၢတၢ်သီန့ၣ်, နၤလၢသရၣ်အံၤ, ဝဲတဝီသးပှၢ်ဒီးနာ်အီၣ်တၢ်တဲအံၤလီၤနၤဧၢ, ကဲကဲကဲ ဖိသ့ၣ်လံၤသ့ၣ်, ထိတၢ်ယိာ်နကွၢ်ဒံး, လီၤပျံၤဖဲလဲၣ်လီၤပျံၤန့ၣ် ဆိကမိၣ်ဟဲလီၤမၤပှၤန့ၢ်ဧါ, မ့ၢ်န့ၢ်န့ၣ် ဟဲလီၤဖးယံာ်လံနကွၢ်န့ၣ်, အိၣ်လၢသ့ၣ်ခံဝၣ်ခံန့ၣ် လၢပှၤဟံၣ်ခိၣ်မနၤခိၣ်န့ၣ် ကွၢ်လီၤတၢ်နကွၢ်န့ၣ်ဧါ, တဘ့ၣ်တဘ့ၣ်တဘ့ၣ် ဟဲမၤဝဲတသ့ဘၣ်, ဟဲမၤမ့ၢ်သ့န့ၣ် ဟဲမၤဖးယံာ်လံတဝဲဒၣ် တဲပိာ်ကတၢၢ်ဒီး ပှၤလၢတၢ်ချံကျါသူသူတဂၤန့ၣ် တမ့ၢ်လၢပှၤယံၤပှၤယီၤ, ဘၣ်ဒီးလၢမုၣ်ကမဲအဖိခွါတဂၤန့ၣ် တၢ်တိကျ့ထီၣ်ဒီးန့ၣ် ပှၤဘၣ်ဒီးတကွၢ်နၣ်ရံၣ်ဆၢကတီၢ်ယံၤဘၣ်, ဘၣ်သးထီၣ်ထီလီၤအတၢ်ဆါတခိၣ်န့ၣ်, ပှၤဝဲဟဲညါကပံၣ်ပံၣ်ကပၣ်ပၣ်တအုးဒၣ်ဖဲ သရၣ်န့ၣ်မဲာ်ညါလီၤဒီး, မုၢ်အဖါတံၢ်, နသုအိၣ်လၢန့ၣ် ဒီဒုၣ်ဒီထၢ အလဲၤလၤဝဲတဂၤက့နၤဧၢ, ဟ့ၣ် တဝီသးပှၢ်တၢ်ဖိဒိၣ်မၤကန့ၢ်ဒီး, တဲပီၣ်ကတၢၢ်ဒီး ဖါပျဲၢ်ဟဲဃီတုၤဖဲလုၢ်လီၤဒီး ဖါပျဲၢ်ဖ့တဲာ်က့ၤလုၢ်လၢကၠီ, ဖ့တဲာ်က့ၤလုၢ်လၢကၠီန့ၣ် တဝီသးပှၢ်ကွၢ် ဖိဒိၣ်လီၤတိၤသံဖိဒီး ယတဲဒီးဟဲလီၤတဂ့ၤဒီး ဟဲလီၤထံၣ်ဖဲလဲၣ်နၤ, ဖီလီၤရၣ် အဝဲကွၢ်ဒိၣ်ဖုသရၣ်ဘ့ဒီကစၢ်န့ၣ် ဖဲလဲၣ်တၢ်တဲအီၤဒိၣ်ဖု, ဒီးနကွၢ်ယူၤကွၢ်ထီယါ, ဒီးနစ့က့ၤဖိသၣ်တဂၤထံၣ်ဧဲ, မၤခုၣ်လီၤမၤကဘၣ်လီၤထံၣ်, အဝဲဟံးန့ၢ်ထံအူထံပီန့ၣ် ဖါပျဲၢ်လူၤလီၤဖျိ, လူၤအဖျိန့ၣ် တၢ်ပိာ်ခွါဖိန့ၣ် လီၤဃ့ညါပြူၤ, သးပ့ၤနီၣ်ဝဲသးဝဲနၤ, ပှၢ်ဒီးဖဲန့ၣ်တကတီၢ်ဃီန့ၣ် တုၤလၢလုၢ်တဲာ်လီၤန့ၣ် ပှၤဒူဖိတဝီဖိန့ၣ် ကၢထီၣ်လံနၤဧၢ, ဝဲ ဝဲလုၢ်တဲာ်လံ, တၢ်လုၢ်မ့ၢ်တတဲာ်ဝဲဒီး ပကအိၣ်ဒံးဖဲစ့ကွီၢ်ပူၤန့ၣ်, ခါခါလုၢ်တဲာ်လံဒီး ပှၤမ့ၢ်တစံၣ်ဘၣ်ဆိ, သးကစံၣ်တဂၤလီၤတဲဝဲဒၣ်, ဒ်တဂၤကစၢ်ချံတဂၤကစၢ်ဝးလီၤ, တၢ်လံနၤ, စံၣ်ညီဖဲန့ၣ် အိၣ်တဂၤခံဂၤ ဝ့ၢ်ကိးပသူကိးပတီၤ ပုၢ်လူဖါလါ ပုၢ်လူဖါလါ, တဝီသးပှၢ်တဲအီၤ ဟ့ၣ်, အိၣ်ခိးသၢစံၣ်တဂ့ၤ စံၣ်တဂ့ၤလဲၣ်, ပှၤအိၣ်ဒီးသရၣ်လဲၣ်ဒ်သိးသိးတဝဲ, စံၣ်လီၤမုၢ်လီၤပြါတဂ့ၤ, တဲပီၣ်ကတၢၢ်န့ၣ် ဝ့ၢ်တဘၣ်ဃးလၢထိတၢ်ယိၤန့ၣ် ဟဲယိၤညါ ဝူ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  ဝ့ၢ် ဟဲကးဝဲပှၤဒူဖိတဝီဖိ ဟဲတဖှံဟဲတဲာ်အသ့ၣ်ညါဘၣ်, အိၣ် ပှၤဒူဖိတဝီဖိတဘ့ၣ်လ့ၤကုလ့ၤသွံၣ်လီၤဖီယုာ်နၤ, တၢ်ဝးဖဲန့ၣ် တၢ်ကးဖဲန့ၣ်ကလၢ်ပာ်နၤ, အိၣ်တဝီသးပှၢ်ဒီး အဒိၣ်ဖုကသံၣ်ဘ့ဒီကစၢ်ခဲန့ၣ်ခံဂၤဒီး တဲပိာ်စၢ်န့ၣ်, အကနၣ်လိာ်ညါလီၤဒိၣ်ဖုဧၢ, သရၣ်ဘ့ဒီကစၢ်တဲ တဲတဝီသးပှၢ်န့ၣ် ဒိၣ်ဖုဧၢ, နမ့ၢ်တၢၢ်ဒီးတၢၢ် နမ့ၢ်တတၢၢ်ဘၣ်ယကတၢၢ်လီၤတဝဲ, တဲကတၢၢ်န့ၣ် ဖါပျဲၢ်ခးချံလီၤနးတၢၢ်ယၤတၢၢ်ဧၢ, တဝီသးပှၢ်သ့ၣ်ကံၣ် ပှၤစံၣ်ညါလဲၤကၠီ, အိၣ်ဒီးက့ၤသရၣ်တၢ်အူတၢ်ပီသရၣ်တဂၤန့ၣ်, အိၣ်သရၣ်တၢ်အူတၢ်ပီန့ၣ် ကွၢ်လီၤခံဒ်ဂ့ၤဂ့ၤမးခိၣ်ဒီး ပှၤနၤသံဝိသရၣ်တဲအိၣ်ပူၤဃီဒီးပှၤဒီးစံၣ်သဒၣ်မုာ်သးလဲၤကၠီ, ထုးထီၣ်ဝဲဒီးတၢ်အူတၢ်ပီန့ၣ် လူၤကျီလံ, ကျီဝဲထိၣ်တၢ်ယိၤသ့ၣ်န့ၣ် ကျီတကျီ ကျီတကျီပှ့ၤတၢ်ဟဲယူၤတဲာ်ဒီးယူၤတဲာ်ယ့, တၢ်ကၠိမ့ၢ်တၢ်ဖျးတၢ်တဲာ်တဖှံအသ့ၣ်ညါဘၣ်, တပျၢၤ တပျၢၤတပျၢၤမ့ၢ်လၢပှၤဒူဖိတဝီဖိဒီးတဝီသးပှၢ်ဒီးသရၣ်ဘ့ဒီကစၢ်န့ၣ် က့ၤအိၣ်ဖှိၣ်ရိဖှိၣ်လၢတဝီသးပှၢ်ဟံၣ်န့ၣ်လဲၤကၠီနၤ, ပှၤကနၣ်ဝဲတၢ်လီၢ်လၢအယံၤန့ၣ် ပှၤထိၣ်ဒီးကလုၢ်ညါသီၣ်လီၤကုလီၤကညီ တဘျီန့ၣ်တၢ်တဲဝဲဒၣ်, ဝဲမ့ၢ်ဘၣ်ဃးသရၣ်န့ၣ်တပျၢၤ တပျၢၤတပျၢၤပၢၢ်တုၤလၢမုၢ်ဝါထီၣ်ပံလ့ၤ ပံလ့ၤပံလ့ၤန့ၣ်, တကၠိၢ်ဖိန့ၣ် တချုးလၢထိၣ်သ့ၣ်တဖၣ်န့ၣ်ယိၤန့ၣ် တၢ်ကလုၢ်သီၣ်ထီၣ်လံ, ကဲ သရၣ်နၤသံ, ယမၤနၤတၢ်တဘျီညါန့ၣ် ယတအဲၣ်ဒိးမၤသံနၤဒံးဘၣ်, ယဟ့ၣ်ပလီၢ်နၤက့လီၤ, တၢ်တဘျီညါယသိၣ်ယသီနၤဒံးလီၤ. နမ့ၢ်မၤဒီးလၢခံတဘျီဒီး နမ့ၢ်နၢ်ပူၤနၢ်တံၤမ့ၢ်တအိၣ်ဘၣ်ဒီး ယကမၤသံက့ၤနၤလီၤ. တၢ်ကလုၢ်လီၤမၢ်လီၤဒီး ထိၣ်ယိၤတၢ်ယိၤတၢ်ပျဲၤသ့ၣ်န့ၣ်လီၤမၢ်လၢကၠီ, ပှၤပတုၤလၢမုၢ်ဝါထီၣ်တဘျီဒီး တဝီသးပှၢ်ဒီးပှၤဒူဖိတဝီဖိန့ၣ် ကွဲသးန့ၣ် ဟ့ၣ် ပလဲၤကွၢ်လၢတဝီခၢၣ်သးဒံး, မ့ၢ်သရၣ်န့ၣ်မၤဝဲလဲၣ်, မၤဝဲန့ၣ်ယါ တဘျီဝဲလဲၤ လဲၤလဲၤဘိးကတုၤဝဲသရၣ်န့ၣ် ကွၢ်ကၠိဝဲသဝီခၢၣ်သးန့ၣ် သရၣ်န့ၣ် ဆ့ၣ်နီၤညါတပျၢၤညါ မဲာ်လီၤမှဲ နါလီၤမှဲ, မဲာ်သၣ်ကွ့လ့ပာ်ကၢ်လီၤဆီဒီးတၢ်အုးဖိယဲဘၣ်, ဝ့ၢ်ဆ့ကူဆ့ကၤဒ့ညါပြံညါပြဲ ဝ့ၢ်အလိၤန့ၣ်သွံၣ်လီၤပှီၤယုာ် မ့ၢ်အသုးအကပၢၤဖဲန့ၣ် ဘၣ်ဂီၢ်ပြးနၤဧၢ, ဝါ တဝီသးပှၢ်လဲၤဃီၤပတီၢ် ဝဲဒၣ် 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 မၤသးလီၤတၢ်အိၣ်သးန့ၣ်, ဝ့ၢ်နမဲာ်သၣ်ကွ့လ့ပာ်ကၢ်တၢ်လဲၣ်တဲဝဲ, အိ မဲာ်သၣ်ကွ့လ့ပာ်ကၢ်တဲတဂ့ၤ ဒိၣ်ဖု, ဝါ တၢ်မုၢ်ပှၢ်တဘိဒီး အကစၢ်ဒီးဆူၣ်တၢ်မးတဲဝဲဒၣ်, ဒီးလဲၤဆူၣ်ယလီၤတဲဝဲဒၣ်, ဒီးလဲၤဆူၣ်ယလီၤ နကွၢ်ယမဲာ်သၣ်တယၤတဘၣ်ဒီး, တၢ်တဘၣ်ဘၣ်နကစၢ်ဒီးတဝီသးပှၢ်, တဝီသးပှၢ်ဒီးတသီၣ်တဲသဲလၢၤဒီး, ပှၤမ့ၢ်ဘၣ်ဃးလၢပကတဲမးသရၣ်ဘ့ဒီန့ၣ် ကွၢ်သရၣ်မဲာ်သၣ်ကဲဒိၣ်ဖု, မ့ၢ်ဘၣ်မၤက့ၤလီၤတၢ်အံၤ ဘၣ်မၤက့ၤဘၣ်မၤကဲလၢကလီဒီး ပှၤကစၢ်ဒီးယမၤတနၢၤဘၣ်, တချုးလၢအက့ၤပန့ၣ် တဲယၤလၢတၢ်တဘျီညါသးသိၣ်သးသီယၤဒံးလီၤ. မ့မ့ၢ်လၢခံတဘျီဒီးဒုး အဝဲကမၤယၤတုၤလၢသံလီၤ. အဃိန့ၣ်ဒုး တဲဝဲဒၣ်လၢသးကဘၣ်မၤသံက့ၤပှၤကညီတဂၤလီၤ. အဃိန့ၣ်သးတြီၤ, သးတြီၤဃီန့ၣ် တၢ်သူၣ်တမုာ်သးတမုာ်ဘၣ်. တဲကတၢၢ်လီၤန့ၣ် မ့ၢ်ဘၣ်ဃးလၢ တဝီသးပှၢ်ဒီး သရၣ်ဘ့တီတကစၢ်န့ၣ် ကွၢ်ဒၣ်မုၢ်ဂၤမုၢ်ကမဲမဲာ်သးဒီးအဖိခွါန့ၣ်, မုၢ်ဂၤမုၢ်ကမဲဒီးတၢ်ဟဲ တၢ်ဒိၣ်ဖုဧၢ, ဒ်လဲၣ်ဂ့ၤဒ်လဲၣ်ဒုး ယတအဲၣ်ဒိးလၢယဖိခွါသံဘၣ်, အံၤဒုးဝံသးစူၤ မၤစူၤဝဲယဖိခွါတထံၣ်. ဝဲသရၣ်န့ၣ်တၢ်တဲအီၤ, မ့ၢ်ကခါဒ်နဖိခွါတသံဘၣ်ဒံးဘၣ် တၢ်တဲအီၤဒိၣ်မုၢ်ပှၢ် တဘၣ်လိၣ်သူၣ်ကိၢ်သးဂီၤတဂ့ၤ, အမုၢ်နံၤတထီၣ်ဘးဒံးဘၣ်, တၢ်မၤဘၣ်ဆၣ်သနာ်က့ဒ်တယံာ်လၢၤဘၣ်, တယံာ်လီၤဒီးနဖိဒုးကသံလီၤ တၢ်တဲအီၤ. ဝဲ အဝဲဂဲၤဆၢထၢၣ်လံ, မ့ၢ်ရၣ်ဧၢ မ့ၢ်န့ၣ်မၤစၢၤသးဒ်တဝဲ, မၤစၢၤန့ၣ်တဲတဂ့ၤတဝဲ, ကစၢ်ဂီၢ်မးမၤစၢၤတန့ၢ်ဘၣ်လံ. တဲကတၢၢ်လီၤန့ၣ် သရၣ်ဒီးပှၤ တကၢထီၣ်ခံဒီးက့ၤ, ဒီးတဝီသးပှၢ်တၢ်မၤစုၣ်ဘိခီၣ်လဲၣ်နီၢ်စဲးဖိတမှဲးဖိတဘၣ်ခံဘၣ်, စုၣ်ဘိခီၣ်လဲၣ်အီၣ်ညီလီၤဘၣ် တၢ်တဲအီၤဒိၣ်ဖု, တသံအီၤတထံၣ်န့ၣ် သးဘၣ်ခုလံတဝဲ, တဲကတၢၢ်န့ၣ် အဝဲက့ၤ က့ၤလီၤ မၤဖဲပှၤကတီၢ်ထဲနၤ. တဘျီဒီးမ့ၢ်ဘၣ်ဃးလၢတဝီသးပှၢ်ဒီးပှၤဒူဖိတဝီတဲသကိးတၢ်နံၤနူနံၤနူ, ပှၤမုၢ်ဂၤမုၢ်ကမဲန့ၣ် ကွၢ်တဝီသးပှၢ်ဒီးသရၣ်ဘ့တီကစၢ်န့ၣ် ကဲဒိၣ်ဖု ဝံသးစူၤမၤစၢၤဝဲသးပိာ်ခွါထံၣ်န့ၣ် အသးပိာ်ခွါဒုးအိၣ်တဂၤလီၤ တၢ်တဲအီၤ. အိ တၢ်တဝီသးပှၢ်တဲအီၤ မၤတဘၣ်လၢၤဘၣ် တၢ်တဲအီၤ ဒိၣ်မုၢ်ပှၢ်ဧၢ, မ့ၢ်နဖိခွါတၢ်မ့ၢ်လဲၤမၤကမူၤလဲၤမၤကမၣ်ဘၣ်တၢ်တမံၤမံၤဟီဧါ, တၢ်ပှၤအိၣ်ဒၣ်ဒူပူၤတဝီပူၤအဂၤပှဲၤအံၤဒီး တၢ်တဂဲၤပှၤနီတဂၤဂၤဒီး ယအိၣ်ဒီးနဖိခွါတဂၤလီၤ မ့ၢ်ဒ်မၤကမူၤမၤကမၣ်မတၤဒုလဲၣ်. အ့ဟ့ ယဖိခွါကလဲၤမၤကမူၤလီၤကမၣ်မနုၤလဲၣ် တၢ်တဲအီၤဒိၣ်ဖု, ယဖိခွါနၢ်လိၤဂ့ၤမးန့ၣ်သ့ၣ်ညါလီၤဒီး ခုဖံးခုမၤဂၤဒီး ခုဖံးခုမၤဂ့ၤမးဒီး ကလဲၤမၤကမူၤလဲၤကမၣ်မနုၤလဲၣ်. မ့ၢ်တမၤကမူၤမ့ၢ်တမၤကမၣ်ဘၣ်တၢ်နီတမံၤန့ၣ် ဘၣ်လီၤ, သးနာ်ကသ့ၣ်သးတယာ်တဘၣ်လၢၤက့ဘၣ်. ကဲကဲကဲ ဒူပတဝီဖိသ့ၣ် က့ၤဆှၢက့ၤပှၤဒီဖိမိၢ်ခံဂၤလၢဟံၣ်န့ၣ်တဝဲ. တဘျီန့ၣ်ပှၤက့ၤဆှၢဝဲဒီဖိမိၢ်ခံဂၤန့ၣ်လၢဟံၣ်န့ၣ်, တဘျီန့ၣ် ပမ့ၢ်တဲဒီးလၢ သရၣ်ကၠီထ့တဂၤ ဖးဘုးကီးတဂၤ ဖးတီသူတဂၤ ဖးလၢထံတဂၤ ကၠီကလံၤမုၢ်တဂၤနၤ ယဲၢ်န့ၣ် တၢ်တွဲတၢ်ထွဲဒီခီၣ်န့ၣ် ဟဲက့ၤ ဟဲက့ၤခီဂာ်ဒ်ပှၤသဝီန့ၣ် အိၣ်ဝဲတဖျၢၣ်ခံဖျၢၣ်ယံၤ, ဟဲက့ၤဒီးလၢတၢ်ဘၢၣ်စၢၤန့ၣ် တၢ်တဲဝဲဒၣ် ဝါ ဖးဘုးကီးန့ၣ် သံကွၢ်ဝဲဒၣ်ကၠီကလံၤမုၢ်နၤ, ကိးဝဲပုၢ်ဒ့ ပုၢ်ဒ့, ဘၣ်လီၤကၠီဘုးကီး, ဝါတမ့ၢ်ဘၣ် တၢ်တဲအီၤကၠီတဲ, နဟးပျးပခ့ဒုး နထံၣ်ဘၣ်တၢ်ဒီဒူၣ်ဒီထၢတမ့ၢ်ဧါ, ဘၣ်မနုၤဃိလဲၣ် ဟဲက့ၤလၢအပူၤကွံာ်န့ၣ်ဒုး နကၠီထ့ဒုး ဟဲက့ၤစဲယ့ဘၣ်ဃးလၢတၢ်တဂ့ၤတဝါ တၢ်အၢတၢ်သီဒုးသဝီဒုးတဘျုးဖျၢၣ်ညါ, တၢ်ကဲဒုး နမ့ၢ်တဟးပျးဘၣ်ပခံဘၣ်ဒုး တမ့ၢ်န့ၣ်နကထံၣ်ဘၣ်, နမ့ၢ်ဟးပျးသရၣ်တၢ်အူတၢ်ပီအခံ နာ်ကသ့ၣ်ဃၣ်ဃၢၤတၢ်သ့ၣ် တမ့ၢ်နကထံၣ်ဘၣ်, ဘၣ်မနုၤလၢနဘၣ်ပျးသရၣ် ဘၣ်တၢ်အူတၢ်ပီသရၣ်စီၤပၤမးဒီး ဝဲဒၣ်တၢ်အူတၢ်ပီစီၤပၤမးဒီး နကထံၣ်ဘၣ်လီၤ တၢ်တဲအီၤ. မ့ၢ်တၢ်တဲအီၤကၠီ, သးသ့ၣ်ညါလီၤတဝဲဒၣ်. တဘျီဒီးမ့ၢ်ဘၣ်ဃးလၢ ပကတဲမး ဖးလၢဃံၣ်အီၤဒီး ဖးလၢထံအီၤဒီး တၢ်တဲအီၤပှၤ တၢ်တဲအီၤပုၢ်ဒ့ ဘုးကီး, န့ၣ်ဒီးနဂၤသ့ၣ် နတဲတၢ်ဆူၣ် နတဲတၢ်ကဲ နတဂၤအံၤ ပှၤသ့ၣ်ညါလၢပှၤဟးပျးလိာ်သးခံန့ၣ်, သ့ၣ်ညါန့ၣ်မ့ၢ် တဲကတၢၢ်လီၤဒီး မ့ၢ်ဘၣ်ဃးလၢကၠီကလံၤမုၢ်န့ၣ် တၢ်တဲအီၤ တဝဲ အဝဲပတုာ်ပတုာ် အိၣ်န့ၣ်ကွၢ်လၢန့ၣ်ထံၣ် ဒီးမူခိၣ်လၢန့ၣ်တကပၤန့ၣ် အိၣ်ညါဂီၤကၠီဖျဲးဒၣ်အံၤ, မုၢ်ပီဝါထီၣ်လၢသီဒီးဒၣ်အံၤ, ပှၤကသ့ၣ်ကွၢ်ဃီဝဲတဂၤ တဂၤတဂၤ, ဖးလၢထံန့ၣ်ကွၢ်ဃီဝဲဃဲဃဲ, တၢ်မုၢ်ဟဲဘှီထီၣ်လၢန့ၣ်တကပၤဒီး တမ့ၢ်မုၢ်ထီၣ်တမ့ၢ်မုၢ်နုာ်, မ့မ့ၢ်ဒ်သိးလၢမုၢ်နုာ်မုၢ်ကလီၤနုာ်ဒီး ကဘၣ်ဘှီထီၣ်, ယဝဲဒၣ်ဒ်သိးအရ့ယီၢ်ကဘီဘီဃဲဘီဃဲ, အံၤဒ်န့ၣ်နဂီၤကၠီတခါဒီး မ့ၢ်တၢ်ဒုးကဲထီၣ်သးတမံၤလဲၣ်နၤ, သရၣ်ကၠီထ့ကွၢ်ဃီဘျး, အပှၤသရၣ်ကၠီထ့ဒီးတၢ်လီၢ်တၢ်ကျဲဝဲဒီး တၢ်ကွံတၢ်နါကဘၣ်အိၣ်တကၠိကၠိနၤဧၢ, ပၢၢ်တုၤလၢမူခိၣ်အဂီၤဒီး ဒ်န့ၣ်အကလုာ်န့ၣ် ပှၤသ့ၣ်တဖၣ်န့ၣ် အကၠိဆူၣ်, ခီဖျိလိၣ်ဘၣ်တၢ်သွံၣ်တၢ်သွဲတၢ်တဲအီၤ, ဖးဘုးကီးဒီးမ့ၢ်ယဲန့ၣ် ကဲထီၣ်လံ ကဲထီၣ်လံ ကဲထီၣ်ပှဲၤလံ ပကဘၣ်လဲၤ ပကဘၣ်လဲၤ, ကဲတၢ်တဲအီၤကၠီထ့ ပလဲၤနီၢ်ယၤတၢ်တဲအီၤ, တလဲၤဘၣ်မၤဘၣ်တဝဲဒၣ်, ခါခါအံၤဒီးနဲ ခါခါလၢတၢ်ခဲလၢာ်ကျါန့ၣ် နကဲတၢ်ခိၣ်လီၤကတၢၢ်ဒီး အဖးဘုးကီးနံၤမုၢ်လံမုၢ်လံ, ကဲမ့ၢ်န့ၣ်ဖျိးတခီ, တဘျီန့ၣ် အဝဲသ့ၣ်တဖှဲးန့ၣ် ထွဲတခီဒီးလဲၤဝဲဒၣ်န့ၣ်နၤ, လဲၤဒီးလဲၤ, လဲၤလၢဝဲတၢ်တနၣ်ရံၣ် ဖဲန့ၣ်ခံနၣ်ရံၣ်ဖဲန့ၣ်လဲၤနၤ, ဝဲပမ့ၢ်တဲလၢသဝီပူၤန့ၣ် တၢ်တနံၤန့ၣ် မုၢ်ဂၤမုၢ်ကမဲန့ၣ် ကဘၣ်ဖဲ 8 နၣ်ရံၣ် 9 နၣ်ရံၣ်ဖဲန့ၣ် နၣ်ရံၣ် 10 ဖဲန့ၣ် ပကတဲမး ပှၤနၤ, တဘျီန့ၣ် အဖိခွါန့ၣ် တၢ်တိကျ့ထီၣ်လီၤလံ, ဒီးစံၣ်တမှံစံၣ်ကၠီၤကျီၤ ထိဒီခိၣ်လၢပှၢ်ပူၤတကပၤယ့ၣ်လီၤ, တၢ်မၤစံၣ်လီၤဖဲကီၢ်လီၤဒ်န့ၣ် ပှ့ၤမုၢ်ဂၤမုၢ်မဲန့ၣ် ကိးပသူလံ, ဖီၣ်န့ၢ်သးဖိခွါတထံၣ် ဖီၣ်န့ၢ်သးဖိခွါတထံၣ်, အတၢ်အံၤဒ်အတၢ်ကစ့ၣ်ထီၣ်လၢပှၢ်ပူၤလီၤ, တဘျီန့ၣ် ပှၤလဲၤလူၤန့ၣ် အတၢ်န့ၣ်စံၣ်အဘိ ကတုၤလၢသဝီကတီၢ်ထံးလံနၤ, ခဲန့ၣ်ဘၣ်ဒီးလၢသရၣ်ကၠီၤထ့ဒီးအပှၤဘှံးမဲတဖဲန့ၣ် ဟဲလီၤဘၣ်ကျဲနၤ, ပှၤဟဲလီၤဘၣ်ကျဲဒီး ပှၤကိးပသူဝဲဖိဒိၣ်, ဖီၣ်စၢၤဘၣ်နၤန့ၣ်ဒံး ဖီၣ်စၢၤဘၣ်နၤန့ၣ်ဒံး, ဝါ ဖးဘုးကီးဖးတီသူဒီးအပှၤသ့ၣ်တဖၣ်န့ၣ် ကွၢ်ပှၤတဂၤဒီးပှၤလူၤမၢနၤ, ဘၣ်မနုၤလီၤ, တဘျီန့ၣ်တၢ်ဟဲစံၣ်ဘီန့ၣ် ပှၤတဘျီန့ၣ် အဝဲသ့ၣ်လွံၢ်ဂၤယဲၢ်ဂၤန့ၣ် ဖီၣ်ကရံလံနၤ, ဖီၣ်ဝဲချုးန့ၣ် သရၣ်ကၠီၤထ့န့ၣ် လဲၤထွဲဘၣ်ဝဲဒၣ်တၢ်ပိာ်ခွါန့ၣ် စုတဘျီဖိနၤ, လၢထွဲဘၣ်သရၣ်ကၠီၤထ့ သရၣ်ကၠီၤထ့န့ၣ် ထွဲဘၣ်တၢ်ပိာ်ခွါန့ၣ် စုတဘျီဖိန့ၣ် သရၣ်ကၠီၤထ့ကွၢ်အီၤညါဟ့ယိလီၤနၤ, အဝဲကွၢ်တၢ်သရၣ်ကၠီၤထ့မ့ၢ်သးဘျါ, သရၣ်ကၠီၤထ့န့ၣ် ပလၢၢ်ဘၣ်လၢတၢ်ပိာ်ခွါတဂၤဒီး အမိၢ်ပှၢ်ပူၤန့ၣ် တၢ်အိၣ်တမံၤနၤ သ့ၣ်ညါဝဲဒၣ်လံ. ပှၤတဘျီန့ၣ်ဒီး ပှၤတဝီသးပှၢ်န့ၣ် ဟဲစံၣ်တ့ၢ်လံ ပှၤတၢ်ဘျုးတၢ်ဘျုးတၢ်တဲအီၤဖိဒိၣ်ဧၢ, လၢနဖီၣ်စၢၤပှၤတဂၤအံၤ ပှၤပှၤတဂၤဒီး ဝဲယိၤပၠးထီၣ်မးမးခါယဲတယာ်တဘၣ်လၢၤက့နၤ, အန့ၣ်လၢန့ၣ် အမိၢ်ဟဲလံတဝဲ, အမိၢ်ဟဲစံၣ်တုၤတုၤတုၤဟဲစံၣ်ဒီး အိ တၢ်တဲအီၤဖိဒိၣ် တၢ်ဘျုးလီၤတၢ်ဘျုးလီၤ နဖီၣ်စၢၤဝဲဒၣ်ဘၣ်ဃးလၢမုၢ်ဂၤအဖိခွါန့ၣ်, ကဲဖိခွါက့ၤတခီ မိၢ်တဲ, ပှၤနတၢ်အံၤဒီး နတိကျ့မးမးလီၤဒီး ပှၤမိၢ်နီၢ်သ့ၣ်ဖံးအီၣ်တၢ်မၤတၢ်တချုးယ့ၢ်ဘၣ်တဝဲ တဘျီကက့ၤလီၤကွဲဝဲဒၣ်ဒီး သရၣ်ကၠီၤထ့န့ၣ်တဲ အိၣ်ခိးအိၣ်ခိး မုၢ်ဂၤသ့ၣ် ပၣ်တံၣ်သ့ၣ်အိၣ်ခိးတဝဲဒၣ်, အိၣ်ခိးဘၣ်လီၤတဝဲ, တဘျီဒီးမ့ၢ်ဘၣ်ဃးသရၣ်ဘ့ဒီညါ ဖီလီၤဖိဒိၣ်တဝဲဒၣ်, အိၣ်ခိးဘၣ်လီၤဒ်တဲ, တၢ်ပိာ်ခွါတဂၤဒီးအတၢ်ဘၣ်မနုၤလီၤ, တၢ်ပိာ်ခွါတၢ်ဘၣ်မနုၤလဲၣ်မနုၤလီၤတဲအဘၣ်ဘၣ်ဖိဒိၣ်, အတၢ်ဝဲယိၤပၠးထီၣ်မးမးခါအံၤ မၤတဘၣ်နၤအတၢ်ဆါတခွဲး သရၣ်ကၠီၤထ့န့ၣ် ကျဲးကျါဖိကျဲးကျဲး, နတၢ်တဂၤဒ်တမ့ၢ်လၢအိၣ်ဒီးတၢ်ဆူးတၢ်ဆါဘၣ်, တၢ်တဲအီၤဖါတံၢ်သ့ၣ်ဧၢ, မုၢ်ဂၤသ့ၣ်, ပှၤတဂၤအံၤန့ၣ်, ဘၣ်ဃးလၢပုၢ်ဒ့တဂၤအံၤန့ၣ်, ပာ်တၢ်လီၤဒၢးအီၤ တၢ်တဲအီၤ. ဟါ, သရၣ်ဘ့ဒီန့ၣ် ကနၣ်ဃီၤတၢ်လီၤမုာ်မးအါ တၢ်တဲအီၤဖိဒိၣ်, တၢ်ကလဲၤလီၤဒၢးအီၤယလဲၣ်, သးဆဲးကွၢ်ဒ်မ့မ့ၢ်လၢတၢ်ယိၤတၢ်ပျဲၤတၢ်ဝံတၢ်ကျါဟဲလီၤဒၢးအီၤဒီး သးကဘၣ်ထံၣ်သးကဘၣ်သ့ၣ်ညါဝဲဒီး, သးတထံၣ်သးတသ့ၣ်ညါတၢ်နီတမံၤဒီး, န့ၣ်လဲၤသ့ၣ်ညါလၢကျဲဒ်လီၤဒ်တဲ, သ့ၣ်ညါလၢကျဲဒ်လဲၣ်ဒ်လီၤဒ်ကမၤပၠးနၤ, ပှၤလဲၣ်န့ၣ် ဖးဘုကီၢ်လၢပှၤန့ၣ် ဖီၣ်တံၢ်ဃာ်ဝဲဃဲဃဲဒီး, သရၣ်ကၠီၤထ့န့ၣ်ဟဲဃီၤပြူပြူန့ၣ် ဖီၣ်လီၤဖဲခိၣ်သဒိပှၢ်န့ၣ်, သရၣ်ကၠီၤထ့န့ၣ်ရိးတၢ်အူတၢ်ပီန့ၣ် နံၤနူနံၤနူနံၤနူန့ၣ် တုၤလၢရိးတၢ်အူတၢ်ပီဝံၤလီၤဒီး ဒဲးလီၤဖဲခိၣ်ထံန့ၣ် ဖးဖးဖးသၢထံၣ်, တဘျီန့ၣ် သရၣ်ကၠီၤထ့အူလီၤညါဃူ လၢအူညါဃူန့ၣ် ကိးပသူန့ၣ် လီၤဃံညါပြိနၤ, လီၤဃံပြိန့ၣ် တၢ်တဲဝဲဒၣ်, ခဲန့ၣ်န့ၣ် တၢ်ကသွံန့ၣ် ဖျါထီၣ်ညါသူ သူသူဒ်သိးပှၤကညီတဂၤန့ၣ်, အတၢ်ထီၣ်ဝဲတၢ်ဖးဖီတကုာ်လီၤဒီး အတၢ်ကွၢ်ဟ့ၣ်လီၤဝဲသရၣ်ကၠီၤထ့န့ၣ်, တဖျၢၣ်ဝဲဒၣ်တၢ်လီၤမၢ်လၢကလံၤကျါနၤ, ဘျီန့ၣ်သရၣ်ကၠီၤထ့န့ၣ် ထုးထီၣ်ဝဲပကၠီဖးဂီၤတဘိ တၢ်အူတၢ်ပီန့ၣ် ရိးဝဲနံၤနူနံၤနူဒီး ဖျီၣ်လီၤဝဲတၢ်ပိာ်ခွါန့ၣ် ကိးဘိလိၤန့ၣ်, ကဲမုၢ်ဂၤသ့ၣ်ဖါတံၢ်သ့ၣ်ဧၢ မ့ၢ်ဘၣ်ဃးလၢပုၢ်ဒ့တဂၤန့ၣ်, သးပျဲလံာ်ထီၣ်ပကၠီတဘိအံၤန့ၣ်, သုတဘၣ်လိၣ်ဃ့ၢ်လီၤတၢ်တဂ့ၤအီၤ တဲဝဲဒၣ်. တဘျီန့ၣ် တဝီသးပှၢ်လၢပှၤဂုၤပှၤဝၤကွၢ်အၢအၢလီၤကမၢကမၣ်နၤ, မ့ၢ်ဖိဒိၣ်တဂၤ မ့ၢ်ဖိဒိၣ်မတဂၤလဲၣ်နၤ, ဘၣ်ဒီးတၢ်အူတၢ်ပီဒီး ကဆိၣ်န့ၣ်သရၣ်တဂၤဖးဒိၣ်ညါဒီး, သရၣ်တဂၤမးဒီး ကွၢ်လၢတၢ်တဘျီမးတသ့ၣ်ညါဒီး လၢန့ၣ် ဆ့ၣ်နီၤအါထိးလၢလိၤဒီနံၤဒီနၤ တကျၢၤတၢ်ခိၣ်တၢ်ခံဒီး, ဖိသၣ်တဂၤကွၢ်ဃီတဘျီဒီး တယါဘၣ်ဖဲလဲၣ်နၤ, ကဲတၢ်တဲအီၤဖိဒိၣ်, အံၤဒီးတမံၤမံၤတမံၤမံၤဝဲဒၣ်တံၤဒဲး, ပလဲၤလီၤအိၣ်ဖှိၣ် လဲၤအိၣ်ဘှံးအိၣ်သါလၢသးဟံၣ်သးဃီယၤနၤ, ဖးဘုကီၢ်တဲဒၣ် အတၢ်ဘၣ်ကပ့ၢ်ဧါ ဖါတံၢ်, အပ့ပ့ပ့ဖိဒိၣ်, မ့ၢ်တလဲၤဘၣ်တန့ၢ်အီၤ ဖါတံၢ်, ဖးဘုကီၢ်ဒီးဝဲတဲဂိၤလီၤတၢ်မုာ်နၤ, အလဲၤတလဲၤဘၣ်ဒ်သ့ဒ်သ့မး တၢ်မၤဒီးအဲၣ်ဒိးကွဲမုာ်နသုမးနၤ, တဲကတဲလီၤဒီး သရၣ်ဘ့ဒီကန့ၣ်ကွၢ်ဃီၤတၢ်, သရၣ်ကၠီၤထ့မ့ၢ်နၤ ကဲတၢ်တဲအီၤဖိဒိၣ်, ဖါတံၢ်ဒ်အဲၣ်ဒိးသံကွၢ်နၤတၢ်တမံၤနၤဒ်တဲ, ဒီးနသံကွၢ်မ့ၢ်ဖါတံၢ် ဘၣ်လီၤဘၣ်မံၤမံၤအီၤ တမ့ၢ်ဘၣ်ဒ်တဲ, နလဲၤသ့ၣ်ညါကလဲၣ် ဖဲဖိဒိၣ်ဒီးအကိာ်ပူၤန့ၣ် တၢ်လီၤဒၢးန့ၣ်, သးဝဲဒၣ်သးဆဲးကွၢ်လၢလိၤသးတထံၣ်ဒီး, သးသ့ၣ်ညါန့ၣ် ခီဖျိလၢသးထွဲဘၣ်စု သးဖီၣ်ဘၣ်စုတဘျီဃီဒီး သးသ့ၣ်ညါယဲန့ၣ်လီၤ တၢ်တဲအီၤ. မ့ၢ်ကဲန့ၣ်ဒီးန့ၣ် ပဒူပတဝီပူၤန့ၣ် မတၤဒုးတၢ်ကဲထီၣ်သးတမံၤလဲၣ်, မ့ၢ်နသ့ၣ်ညါ နတဲပၠးဘၣ်သ့ယၤ တၢ်တဲအီၤ ဖိဒိၣ်. တဘျီန့ၣ် ပှၤဒူဖိထီဖိန့ၣ် ကွၢ်ဖှိၣ်ဖဲသရၣ်ကၠီၤထ့တဂၤန့ၣ်, မ့ၢ်ပှၤဒူဖိထီဖိဆိကမိၣ်လၢသးပူၤဒီး မ့ၢ်ဖိဒိၣ်မ့ၢ်ကကျၢၤနီၢ်က့ဧါ, မ့ၢ်ကသ့ၣ်ညါနီၢ်တၢ်ယၤဒၣ်. တဘျီသရၣ်ကၠီၤထ့တဲ သုဒူသုတဝီဒီး ဒ်သိးလၢတၢ်အၢတၢ်သီဒီး တၢ်အိၣ်ဘၢနသုဒူနသုတဝီ, လီၤဆီဒၣ်တၢ်ဘၣ်ဃးလၢသုဒူသုတဝီန့ၣ် တၢ်ပိာ်ခွါတဂၤန့ၣ်, ဒီးအသကိးန့ၣ်ခံဂၤ, ဖဲသုဒူသုတဝီပူၤန့ၣ် ပှၤသံလၢခံဂၤမ့ၢ်ဧါ တၢ်တဲအီၤ. ပှၤသံခံဂၤတဝဲ, ဝ့ၢ်, ပှၤလီၤကမၢလီၤကမၣ်နၤဧၢ, ဖိဒိၣ်ခံဂၤ, ဖိဒိၣ်ဂၤလဲၤသ့ၣ်ညါလၢကျဲဒ်လဲၣ်. ပှၤသံခံဂၤတဝဲ လီၢ်ခံကတၢၢ်န့ၣ် အိၣ်တၢ်တၢ်တဂၤအံၤလီၤ. ခီဖျိလၢအဝဲသ့ၣ်သၢဂၤန့ၣ် လဲၤလၢခ့ပူၤပှၢ်ပူၤန့ၣ် လဲၤဟံးဘၣ်ပှၤတူၢ်ပှၤတၢ်အဃိန့ၣ်ဒီး, ဟဲက့ၤအဃိန့ၣ် တၢ်လၢနလဲၤဟံးတၢ်ယဲန့ၣ် နကဘၣ်ဆီတလဲလၢတၢ်တမံၤမံၤ, လၢနခံဂၤဒီးတၢ်ဟံးက့ၤအသးသမူလံ အိၣ်ထီၣ်က့ၤတၢ်တဂၤအံၤလီၤ တၢ်တဲအီၤ. ဝ့ၢ်အဝဲတဲလီၤဆီဒီးလဲၤထံၣ်ဝဲလၢမဲာ်ယံၤဘၣ်, ပှၤဒူဖိထီဖိဝ့ၢ်လီၤကမၢကမၣ်ဒီးကိာ်ပူၤ, ဖိဒိၣ်တဂၤသ့ၣ်ညါတၢ်ဂၤလံ. ဝ့ၢ်တၢ်တဂၤဒ်ဘၣ်ဒီး မုၢ်နီၢ်ဒိၣ်န့ၣ် သရၣ်လၢညါတဂၤဒံးအသၢနၤ, သရၣ်လၢညါတဂၤန့ၣ် အဝဲတဲဂ့ၤဖးန့ၣ်ဒီး, တဝီသးပှၢ်တဲတဲဒ်လဲၣ်ဒ်လဲၣ်ဂ့ၤဒီး ပက့ၤအိၣ်ဖှိၣ်ရိဖှိၣ်လၢသးဟံၣ်, ပှၤဆၢထၢၣ်တဲတၢ်ဖဲတၢ်ကိၢ်ကျါဒီး ပ့ၢ်ဘၣ်ပ့ၢ်ဘၣ်ဒ်တၢ်ကဲ, လဲၤတခီ. တဘျီန့ၣ် သရၣ်ကၠီၤထ့ဒီးအပှၤသ့ၣ်န့ၣ် လဲၤပၠးပှၤဒူဖိထီခံဒီးတဝီသးပှၢ်န့ၣ်, မ့မ့ၢ်န့ၣ်တဂၤန့ၣ်ဒီး တနီၣ်သးန့ၣ် ပှၤပၢအီၤန့ၣ် က့ၤက့ၤတုၤဝဲတဝီသးပှၢ်ဟံၣ်လီၤဒီး ပှၤပၢမံနီၤဃဲ, ပှၤပၢမံနီၤဝဲဝံၤလီၤဒီး ဝါ, တဝီသးပှၢ်ဒီးသရၣ်ဘ့ဒီကစၢ်န့ၣ် သံကွၢ်သရၣ်ကၠီၤထ့န့ၣ် ကဲတၢ်တဲအီၤဖိဒိၣ်, တၢ်ဂ့ၢ်တၢ်ကျိၤဒ်န့ၣ် ပကဘၣ်မၤကယဲလဲၣ်နၤဒ်တဲ, တၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်သးခီၣ်ထံးခီၣ်ဘိယဲလဲၣ် နသ့ၣ်ညါယၤ, မ့ၢ်ဘၣ်မနုၤလၢဖိဒိၣ်လၢဝဲန့ၣ်ခံဂၤန့ၣ် အတၢ်သံလံအိၣ်ထီၣ်က့ၤတၢ်တဂၤအံၤ ကဘၣ်တံၢ်တိကျံးမးဘၢၣ်ဘၢၣ်န့ၣ်, တၢ်တခါန့ၣ်ဒ်သးသ့ၣ်ညါဒ်သးသ့ၣ်ညါမး တၢ်တဲအီၤဖါတံၢ် ဘၣ်မနုၤဃိလဲၣ် ဖိဒိၣ်တဂၤဒီး အတၢ်လဲၤမၤကမူၤလဲၤမၤကမၣ်ဘၣ်မတၤဒုလဲၣ်န့ၣ် သုကဘၣ်သံကွၢ်လၢကစၢ်အီၤ တဲဝဲဒၣ်. ဒီးသံကွၢ်လၢအကစၢ်မ့ၢ်လၢအကစၢ်တနီၣ်ထီၣ်သးဒီး ဒၣ်ဟးတုၤတဲ, အကစၢ်တကုကုန့ၣ် နီၣ်ထီၣ်သးလီၤဒီး သးကမၤနီၣ်နၤဒၣ်ဝဲတဘၣ်နီတမံၤဘၣ်. ဘၣ်မနုၤဃိလဲၣ် သးနီၣ်စံၣ်ဒီးတၢ်ဝံတၢ်နါလၢကိာ်ပူၤလံ, ဘၣ်ဆၣ်သနာ်က့န့ၣ် တၢ်တဂ့ၤတၢ်တဝါန့ၣ် တၢ်ကးအီၤဒီး တၢ်တဲအီၤ. တဲကတၢၢ်န့ၣ် သရၣ်ကၠီၤထ့န့ၣ် ဟံးထီၣ်န့ၢ်ဝၣ်ပီပီထံအူထံပီန့ၣ် ကမၢထီၣ်ဝဲန့ၣ် ပရိဝဲက့ၤန့ၣ် ခံထံၣ်သၢထံၣ်ဖြးဖြးဝံၤလီၤဒီး တၢ်ပိာ်ခွါန့ၣ် နီၣ်ထီၣ်သးယံၤနၤ, ပှၤနီၣ်သးဖုးတဆ့ခိၣ်ဂၢၤထၢၣ်မးညါရီၤနၤ, တဲဖျီမိၢ်, ဒီးသးဟဲအိၣ်မ့ၢ်လၢတဝီသးပှၢ်ဟံၣ်ဒီးဖျီလီၤ, ဟါ, ဝ့ၢ်ပှၤကွၢ်မးဒီဒူၣ်ဒီထၢ, ဒီးမိၢ်တဲ, နမၤဘၣ်ဒီးမနုၤလီၤ တၢ်အံၤဒီး နဝဲၢ်ယူပၠးထီၣ်တခါန့ၣ်တၢ်အံၤ, မ် တဂ့ၤလၢဝဲဒၣ်နကၠီတဂၤမၤစၢၤက့ၤနၤဟီတဲဝဲဒၣ်. တဘျီန့ၣ် စံးဘျုးစံးဖှိၣ်တဝီသးပှၢ်ဒီးသရၣ်ကၠီထ့ဝံလီၤန့ၣ်, တဘျီန့ၣ်မ့ၢ်ဘၣ်ဃးလၢ သရၣ်န့ၣ် ဒီးတဝီသးပှၢ်န့ၣ် ကွၢ်အီၤဖိဒိၣ်မ့ၢ်သးန့ၣ် ကဲတၢ်တဲအီၤဖိဒိၣ်, ဖါတံၢ်ဒ်ကသံကွၢ်ညီနၤတၢ်တမံၤနီၤ တဲဖါတံၢ်လိၤလိၤဘျၢဘျၢအီၤ. ဒီးတၢ်တဲအီၤဖါတံၢ်ကဲသံကွၢ်သ့, ကဲတၢ်တဲအီၤတံၢ်တဲ လၢတချုးလၢတၢ်စးထီၣ်နသးဒီးနၤဘၣ်န့ၣ်, နသုလဲၤလၢခ့ပူၤလၢပှၢ်ပူၤသ့ၣ်မ့ၢ်ဂ့ၤ တၢ်လီၢ်တတီၤဂ့ၤဒီးတတီၤဂ့ၤန့ၣ်, နသုလဲၤဟံးဘၣ်ပှၤတၢ်တမံၤလၢ်လၢ်ဟီဒၣ်န့ၣ် အဝဲတဲဒၣ်ဘၢတံၢ်ဘၢတၢ်, ဟံးဘၣ်နီတမံၤဘၣ် တၢ်တဲအီၤဖါတံၢ်ဧၢ, ကဲဆိကမိၣ်မ့ၢ်ထံနီၤ တၢ်တဲအီၤဖိဒိၣ်, အဝဲဆိကမိၣ်တံၢ်မ့ၢ်ဒၣ်, ဟံးဘၣ်တၢ်နီတမံၤဘၣ်နၤ တဲဝဲဒၣ် သးတဟံးဘၣ်တၢ်နီတမံၤဘၣ် နီၢ်ကီၢ်ကီၢ်လီၤ သးတဟံးဘၣ်, သးဟဲက့ၤကၠီအိၣ်ဝဲဖဲတၢ်သူတၢ်သၣ်တၢ်ဒိးတၢ်လၣ်တၢ်တံၢ်တၢ်ဘိသ့ၣ်တဖၣ်န့ၣ်လီၤ. ပျီကွၢ်ဃီၤလၢအမိၢ်မ့ၢ် အမိၢ်တဲအီၤ, သးဖိခွါအဂ့ၢ်အကျိၤဒ်သးသ့ၣ်ညါလီၤ သးဖိခွါန့ၣ် အတၢ်နၢ်လိၤလီၤ, ဒီးအသးဂ့ၤဒီးက့ ဒီးအခုဖံးခုမၤက့, သးဖိခွါသးသိၣ်သးသီမုၢ်မုၢ်နီၢ်နီၢ်လီၤ ကလဲၤဟုၣ်ကလဲၤဘျၣ်ဒီးမတၤတဂၤအတၢ်ဒီးလဲၣ် တဲဝဲဒၣ်. တဘျီန့ၣ် တၢ်တဲဝဲဒၣ်မ့ၢ်ဘၣ်ဃးလၢ တဝီသးပှၢ်ဒီး သရၣ်ဘ့ဒီကစၢ်န့ၣ် မၤတၢ်တဘၣ်တၢ်ကွၢ်သရၣ်ကၠီထ့မ့ၢ်န့ၣ် ဖျီတၢ်တဲအီၤဖိဒိၣ်, ဒီးနတဲမုာ်အီၤဒီး ဖိဒိၣ်တလ့ၣ်တဂၤဒီး အတၢ်လဲၤဟံးဘၣ်ကမူးဝးကမၣ်ဘၣ်ပှၤတၢ်ယဲန့ၣ် ဖျီ သံကွၢ်မ့ၢ်တဖျါထီၣ်မ့ၢ်ဒ်တဲ သရၣ်ကၠီထ့န့ၣ်ကျဲးကျးခိၣ်ကျဲးကျဲး သရၣ်ကၠီထ့န့ၣ် တတဲပိၢ်တဲအါလၢၤဘၣ် မ့ၢ်တဲဒီးကဖျါလီၤဃာ်ဒီးဆံးထိဝဲညီ တဲတရီတပါဒီးဝဲညီဒီး သုမ့ၢ်အဲၣ်ဒိးသ့ၣ်ညါဒ်ဘၣ်နီတမံၤဝဲလဲၣ် ကဲတၢ်တဲအီၤဖါတံၢ်, နသုခံန့ၣ်သုဃဲၣ်လီၤဝဲဒၣ်ဘၣ်ဃးဒီးလၢ နဖိဒိၣ်ခွါန့ၣ် အပကၠီတဘိန့ၣ်ထံၣ်တၢ်တဲအီၤ တဘျီဒီး သရၣ်ဒီး တဝီသးပှၢ်ခဲန့ၣ် ဂဲၤထၢၣ်ကလဲၤဘ့ၣ်လီၤဒီး ပှၤမိၢ်တဲမၤယဲၢ်သ့ မၤယဲၢ်သ့ တၢ်တဲအီၤဒီပုၢ်, နလဲၤဃဲၣ်လီၤဘျီဒီး တၢ်ဝံတၢ်နါဟဲလီၤဒၢးဒီးဝဲပဖိခွါဒီး ခုခုအတၢ်ကစံၣ်တမှံဒီးတၢ်တဲအီၤ, တဘျီတဝီသးပှၢ်ဒီး သရၣ်က့ၤန့ၣ် ပတညါဖျိ ကွၢ်ဃီၤဝဲ သရၣ်ကၠီထ့မ့ၢ်သးန့ၣ် မ့ၢ်မၤက့ၤလီၤဖိဒိၣ် မၤက့လဲၣ်မၤကလီၤဒီး သုကဘၣ်ဃဲၣ်လီၤတုၤလၢအန့ၣ်, ဘၣ်မနုၤဃိလဲၣ် ပသံကွၢ်လၢအကစၢ်န့ၣ် အကစၢ်တတဲဝဲဘၣ်, အကစၢ်န့ၣ် အဲၣ်ဒိးလံအီၣ်ပှၤ, အဃိန့ၣ် သုမ့ၢ်ဃဲၣ်လီၤဒီး တၢ်ဝံတၢ်နါမ့ၢ်ဟဲနုာ်န့ၣ် သးကသံကွၢ်လၢတၢ်ဝံတၢ်နါတဲပြဲၢ်လၢတၢ်ဝံတၢ်ကလၤန့ၣ် သးကသ့ၣ်ညါအဆၢဒံး, ဘၣ်မနုၤဃိလဲၣ် သးဝဲဒၣ်သးတစဲးပှၤကညီလၢလံၣ်အီၣ်တၢ်ဘၣ်, အကစၢ်နုာ်လီၤဘၣ်တၢ်ကီတၢ်ခဲလံန့ၣ် သိၣ်လီသးကွံဒံးတၢ်ဒံး, အဃိန့ၣ် သုဃဲၣ်လီၤတခီ သုဃဲၣ်လီၤမ့ၢ်တအဲၣ်ဘၣ်န့ၣ် မၢပှၤဒီဖိမိၢ်ဒီဖိပၢ်က့ၤလၢအဟံၣ်အဃီန့ၣ်, တၢ်မ့ၢ်ကဲထီၣ်သးတမံၤမံၤ လၢတၢ်သံတၢ်ပှၢ်ဒီး လဲၤက့ၤသးတမၤစၢၤလၢၤဘၣ် ခီဖျိလၢပှၤလံၣ်ပှၤလီတၢ်ယဲန့ၣ်, အိၣ်တဘျီန့ၣ် ဒီဖိမိၢ်ခံဂၤန့ၣ် မဲာ်သၣ်လီၤမှဲၤလၢကၠီ, တဝီသးပှၢ်ဒီးကၢ်ဃီၤမဲာ်သၣ်န့ၣ် ကဲတၢ်တဲအီၤဖိဒိၣ်, ဒီမုၢ်ပှၢ် ဒ်လဲၣ်ဂ့ၤဒ်လဲၣ်ဂ့ၤဒီး ဖိဒိၣ်ဧၢ, နကဘၣ်တဲပၠးပှၤတၢ်မ့ၢ်တၢ်တီ, နမ့ၢ်တတဲပၠးပှၤတၢ်မ့ၢ်တၢ်တီဘၣ်န့ၣ် သုတဘၣ်အိၣ်လၢဖဲယဟံၣ်လၢၤတဂ့ၤ, က့ၤလၢသုဟံၣ်သုဃီန့ၣ် သုဒီဖိမိၢ်ခံဂၤန့ၣ်, တၢ်မ့ၢ်ကဲထီၣ်ကဒီးန့ၣ် သုတမံၤလၢ်လၢ်န့ၣ် သုတဘၣ်လိၣ်ဟဲကိးယၤတဂ့ၤ, တၢ်သံဂ့ၤ, တၢ်ဘၣ်ဒိဘၣ်ထံးဂ့ၤ, လဲၤက့ၤသုတဘၣ်လိၣ်ဟဲကိးယၤတဂ့ၤ နဝၤ ဝါ တဲယလီၤန့ၣ် အမိၢ်ဒီးတယာ်တၢ်ကီတၢ်ခဲ တၢ်တဲအီၤဖိခွါ, ဒ်လဲၣ်ဒ်လဲၣ်ဂ့ၤဒီး မ့ၢ်ဟံးဒီးတဲလၢဟံး တဲဝဲတၢ်လိၤလိၤဘျၢဘျၢန့ၣ် မ့ၢ်တဲ, ခုခုဒီးတၢ်မ့ၢ်ကဲနၤတၢ်သံတၢ်ပှၢ်ဒီး ဘၣ်မိၢ်သူၣ်မိၢ်သးတမူယဘၣ် တၢ်ဖိခွါအိၣ်တဂၤလီၤနီၤ မိၢ်တဲဧၢ, ဝါ တၢ်ဖိခွါန့ၣ်မဲာ်သၣ်လီၤမှဲၤ တၢ်တဲအီၤဖါတံၢ် မ့ၢ်န့ၣ်သးကတဲပၠးနသုတၢ်မ့ၢ်တၢ်တီဒၣ်ဝဲ တဲဝဲဒၣ်, တဲပၠးစးထီၣ်လၢခီၣ်ထံးခီၣ်ဘိန့ၣ် တဲဝဲဒၣ် တချုးလၢတဲဘၣ်န့ၣ် တဝီသးပှၢ်န့ၣ် ဆီဒ့ၣ်, နမ့ၢ်တတဲဘၣ်သ့ၣ်နကသံ, နသကိးလၢနခံဂၤတၢ်သံဒံး အကိာ်ဘိနဝံၤသးလၢချၢ, ခီဖျိလၢဘၣ်မနုၤဃိလဲၣ် ဖဲအဝဲတၢ်ဆူးတၢ်ဆါထီၣ်ဃာ်တကျၢၤယံၤဘၣ် အတကိးသံယၤမူဧါ, တဘျီတဲပၠးဝဲဒၣ် ပှၤဒူဖိတဝီဖိလီၤတဝီသးပှၢ်န့ၣ် တဲပၠးဒၣ်ဘၣ်ဃးလၢ အခီၣ်ထံးခီၣ်ဘိဒီသကိးသၢဂၤန့ၣ် တၢ်တဲဒၣ်လဲၤဃုအီၣ်ဃာ်တၢ်လၢပှၢ်ပူၤန့ၣ် လဲၤယံာ်ထီၣ် ယံာ်ထီၣ်ယံာ်ထီၣ်န့ၣ်, လဲၤတုၤဖဲတၢ်လီၢ်ဖဲန့ၣ်တတီၤန့ၣ် ပှၤဃံလၤဂ့ၤမး တၢ်တဲအီၤမုၢ်ဂၤသ့ၣ်ဖါတံၢ်သၢ, တၢ်လီၢ်ခါန့ၣ်ဃံလၤတဃံလၤန့ၣ် လီၤဆီဒီးမူခိၣ်ဘီမုၢ်ယံၤဘၣ်, ပှၤသ့ၣ်တခိၣ်ခိၣ်ဖးဒိၣ်ကံ ဘၣ်တဖိးဟုခံဖိးဟု တၢ်မၤအိၣ်တခိၣ်ခိၣ်ဒီးဖးယံၤဖိညါက့ ပှၤတၢ်ဖဲတၢ်လီၢ်ဖဲန့ၣ်တကွဲးန့ၣ် ဒီးဘၣ်ဃးလၢကစၢၢ်ကလိထံကျိထံကွၢ် ဒီးဖီညါအယီၢ်န့ၣ် အမျိုးလၢအဆံလၢကယၤဒီးကၠီကပ့ၤဖိ နကွၢ်တပှၢ်တၢၢ်လီၤဆီန့ၣ် ဘၣ်မူခိၣ်ဘီမုၢ်ယံၤဘၣ်. လဲၤလီၤတုၤဖဲတၢ်လီၢ်ဖဲန့ၣ်တတီၤန့ၣ် ပတိၢ်နီၣ်မုၣ်ကနီၤဖိသၢဂၤ, မုၣ်ကနီၤဖိသၢန့ၣ် တၢ်ဒိၣ်ပိာ်မုၣ်ဂ့ၤမး, အဃိန့ၣ်ဒီး ပတဲသကိးတၢ်တၢ်ဂ့ၢ်တၢ်ကျိၤမနုၤလဲၣ်မနုၤလီၤဒီး သးတနီၣ်ဘၣ်လၢၤဘၣ်. အဃိန့ၣ် ပဆိကမိၣ်သးတဲသကိးတၢ်ဝံၤဒီး ပကဟဲက့ၤ အဝဲသ့ၣ်သၢန့ၣ် ဟ့ၣ်လီၤပှၤလၢတၢ်ထူးတၢ်တီၤတဂၤတခါ, မ့ၢ်သးတကိးလၢန့ၣ်ခံဂၤန့ၣ် အတၢ်ဟ့ၣ်ဝဲဖဲထူလၢန့ၣ်တဂၤတဘိ, သးဝဲဒၣ်န့ၣ် သးန့ၢ်လၢထံဖှံၣ်တကျီၤ, ထံဖှံၣ်တကျီၤန့ၣ်ဒ်န့ၣ် ပှၤဒဲးကံၢ်ဒဲးဝံၤတၢ်ဘၣ်ဃးလၢလၢတၢ်မျၢ်ဘြမၠၣ်ကၠီၣ်စ့တဝဲဒၣ်, အဃိန့ၣ် သးနီၣ်ဘၣ်တတုၤန့ၣ်လီၤ. ကဲ, တမံၤမံၤမ့ၢ်မ့ၢ်န့ၣ် တၢ်တီၢ်ဖိဒိၣ်, ခါခါအံၤဒီးနထံဖှံၣ်တဘိန့ၣ်အိၣ်ဒံးဧါ, အတၢ်အိၣ်မၢဝဲ သးပာ်ဖဲသးခုတခၢၣ်ဖးလၢ်န့ၣ် သးမံခိၣ်ဒီးန့ၣ် ကဲ မ့ၢ်န့ၣ်တမံၤမံၤတမံၤမံၤဒီး တဝီသးပှၢ်တၢ်န့ၣ်က့ၤဟံးန့ၢ်တထံၣ်နဟါ, ကတကၢထီၣ်ခံဒီး သရၣ်ဘ့ၣ်ဒီးကစၢ် အိၣ်ခိးအိၣ်ခိးတၢ်တဲအီၤဖိဒိၣ်, အိၣ်ခိးဘၣ်လီၤ, တဲဝဲဒၣ်နက့ၤက့ၤတဂၤက့ၤနသ့ဝဲလဲၣ်, ဘၣ်မၢပှၤလဲၤပျးနခံနီတဂၤခံဂၤဒီး, ကွၢ်ဃီသရၣ်ကၠီၤထံမဲာ်ကဲဖိဒိၣ် ဘၣ်မၢနတကိးလဲၤပျးဝဲဒၣ်ဖိဒိၣ်ခွါခံနီတဂၤခံဂၤဒီး, အီၣ်သ့လီၤမၢ သရၣ်ကၠီၤထံတဲအီၤ ကွၢ်ကွၢ်တၢ်တဲအီၤဘုးကီး, လၢထံကၠီကလံၤမုၢ်, နသုသၢန့ၣ်သုလဲၤပျးဝဲခံဒ်နဟါ တဲကတၢၢ်ဘျီန့ၣ် အဝဲသ့ၣ်သၢန့ၣ်လဲၤပျးတၢ်ပိာ်ခွါတၢ်န့ၣ်ခံန့ၣ်, လဲၤစံၣ်လီၤမၢ်တဖျၢၣ်ဖိန့ၣ် ဟဲက့ၤပၢၢ်ထီၣ်လံ, ဟဲက့ၤပၢၢ်ထီၣ်လၢဟဲက့ၤဟ့ၣ်လီၤဝဲတဝီသးပှၢ်န့ၣ်, တဝီသးပှၢ်န့ၣ် ကွၢ်လီၤပှၤထံဖှံတခါန့ၣ် ပှၢ်ထူဒုထူဒီဘိနၤဧၢ, ထူဒီကျီၤနၤ, ပှၤဒဲကံၣ်ဒဲဝ့ၤတဘၣ်ဃးလၢ လၢတၢ်မျးပလဲ ဘြမၠါကၠီစ့ တၢ်လုၢ်ဒိၣ်ပှ့ၤဒိၣ်လဲၣ်လဲၣ် ကွၢ်လၢတမ့ၢ်ဒ်သိးလၢတၢ်ခါဒ်တၢ်လီၢ်လံၤလီၤမၢ်, တမ့ၢ်ဒ်သိးထူခံးခဲဘၣ်နၤ, ထူလၢညါလၢပျၢၤလံ, လီၤဟ့ၣ်လီၤဝဲသရၣ်ဘ့ၣ်ဒီးန့ၣ် သရၣ်ဘ့ၣ်ဒီးန့ၣ် ကစၢ်ကွၢ်ဃဲဃဲ, ကဲတၢ်တဲအီၤဖိဒိၣ်, မ့ၢ်ဘၣ်မၤဂ့ၤလီၤဒ်ဒဲး, ကွၢ်ဒီးသရၣ်ကၠီၤထံမ့ၢ်, သရၣ်ကၠီၤထံဒီးတၢ်တခါဒ်နကဘၣ်လဲၤဆှၢက့ၤန့ၢ်လၢပှၤကစၢ်လီၤ, လဲၤဆှၢမ့ၢ်ဝံၤမးဒီးမၤကီမၤခဲပှၤတသ့လၢၤဘၣ် အၢနီၤ, ကဲ ကွၢ်ဃီဝဲဒၣ်တၢ်တိာ်ကျံးကစၢ်န့ၣ် မုၣ်ကမဲဖိခွါန့ၣ် ကဲဖိဒိၣ်, တၢ်လီၢ်တၢ်ကျဲန့ၣ်လဲၤဘၣ်ဒံးဧါဒ်ဒဲး, ပှၤလဲၤဒုးလဲၤဘၣ်လဲၤဘၣ်နၤတဲဝဲဒၣ် တၢ်ပလဲၤခါပတနီၣ်ကွၢ်နီၣ်ယဲ, ဟဲက့ၤတၢ်န့ၣ်တတီၤဖိလံဘျီ တယာ်တဘၣ်ဘၣ်တဲဝဲတၢ်လီၢ်တၢ်ကျဲခါန့ၣ် တယာ်တဘၣ်လၢမၤကယဲလီၤ, ကွၢ်သရၣ်ကၠီၤထံမဲာ်ဖိဒိၣ်, နတၢ်ဆိကမိၣ်ဒုးမၤကယဲလီၤဒ်ဒဲး, တလိၣ်ကိၢ်ဘၣ်တဲဝဲဒၣ် ပကမၢလၢထံဖှံတဘိန့ၣ် အတၢ်က့ၤနဲၣ်န့ၢ်သးကျဲလီၤ, သးလဲၤဘၣ်လီၤဒီးဘၣ်နီတမံၤဘၣ် မ့ၢ်ဘၣ်ဒီးကဲဝဲသ့, ကဲမ့ၢ်န့ၣ်ဖိဒိၣ် နကဖျိးစ့လီၤ, ဖျိးစ့လံစ့လီၤဒံးဘၣ်ဘၣ် လဲၤခါခါလီၤတၢ်တဲအီၤ, တဘျီန့ၣ်, ပှၤဒူဖိရီဖိစံၣ်လီၤဖဲကီၢ်လီၤတဲာ်လံ, ပှၤလဲၤမၤသဝီတဖျၢၣ်န့ၣ် အိၣ်ဘိၣ်ကလၢၤ အိၣ်ဒီးက့ၤခံဂၤသၢဂၤလီၤလၢဒူဖိတဝီပူၤန့ၣ်, မ့ၢ်ဘၣ်သးလဲၤကလဲာ်လဲၤသ့ တၢ်န့ၣ်လဲၤအိၣ်ညါတဂၤ 10, 20 ညါ, တဘျီန့ၣ်လဲၤပျးဝဲသရၣ်ကၠီၤထံန့ၣ် ထံအခံန့ၣ် သရၣ်ကၠီၤထံန့ၣ်လဲၤဝဲဒၣ်တနၣ်ရံၣ်ဘၣ်နၣ်ရံၣ်, တနၣ်ရံၣ်ဘၣ်နၣ်ရံၣ်နၤဧၢ, သရၣ်ကၠီၤထံန့ၣ် ရိတၢ်အူတၢ်ပီန့ၣ် ကွၢ်လီၤဃဲန့ၣ် ဒ်သိးလၢထံဖှံတဘိန့ၣ် တၢ်ဆှၢအီၤတကၠိၢ်အံၤနၤ, ပှၢ်လဲၤဒ်ယံာ်ဒ်ယီၤထီၣ်, ဒ်ယံာ်ဒ်ယီၤထီၣ် ဒ်သိးလၢပှၢ်ပူၤန့ၣ် တၢ်တဝဲကတၢၢ်ကတၢၢ်တသ့ဘၣ် ပှၤဒူဖိတဝီဖိဟးထီၣ် 2 နၣ်ရံၣ် 3 နၣ်ရံၣ် တနီၤနီၤလၢပှၢ်ပဒိၣ်ပဒဲအၢဒီးတၢ်လီၢ်တၢ်ကျဲခါတတုၤနီတဘျီလဲၣ်နၤ, ဒီးအယံၤရၤလဲၣ်နၤဒၣ်, လီၤဘှံးလီၤတီၤကၠီ, တၢ်မုၢ်သရၣ်ကၠီၤထံတတဲဘၣ် တဘျီန့ၣ်လဲၤ, လဲၤတုၤလၢတၢ်လီၢ်လီၤပျီဝဲတၢ်လီၢ်ဖဲန့ၣ်တကွဲးန့ၣ်, ဒီးသ့ၣ်တီၣ်မနၤတီၣ်ဒီးတၢ်အိၣ်မၤညါခဲယုၢ်, သရၣ်ကၠီၤထံပတုာ်ညါဖျိ, တဝီသးပှၢ်တဲအီၤဖျီဖိဒိၣ်, နပတုာ်မးလီၤဒ်ဒဲး, အဟဲတုၤလံတဲဝဲဒၣ်, ဟါ, ဟဲတုၤလံ, နန့ၣ်ဟဲတုၤလံနတၢ်လီၢ်တၢ်ကျဲသ့ၣ်တၢ်တပျီဒီး ဖိဒိၣ်န့ၣ်တဲဘၣ်ယၤတၢ်လီၢ်ပျီမးဒီး သ့ၣ်ဒိၣ်ကျိၤသီဒီးဃံဃံလၤလၤ နတၢ်လီၢ်ဃါခဲယုၢ်ဒီး, ကိၢ်ရ့ၣ်ကိၢ်ရ့ၣ် ယမ့ၢ်တဲသုလၢတုၤလံန့ၣ်တုၤလံအီၤ, ကဲ ဂုာ်ခံဂုာ်ခံကိးဒဲး ပှၤဂုာ်ဝဲခံကိးဂၤဒဲးဘျီဒီး, သရၣ်ကၠီၤထံန့ၣ် ကၠီၤထီၣ်ဝဲဟီၣ်ခိၣ်ကမူၣ်တကၠီၤ, ကၠီၤထီၣ်ဝဲဟီၣ်ခိၣ်ကမူၣ်တကၠီၤန့ၣ် ဖါပျဲၢ်ရိးတၢ်အူတၢ်ပီန့ၣ် နံၤနူၤ, နံၤနူၤနံၤလီၤန့ၣ် အဝဲဖှံထီၣ်လၢတၢ်ဖးဖီနီၤ, ဃုတၢ်ဖးဖီန့ၣ် ကလံၤဟဲညါဃူ ပှၤဘံၣ်မဲာ်ကၠီဒီး, ဘံၣ်မဲာ်ကၠီလၢပှၤကၠီထီၣ်ဝဲမဲာ်သၣ်နၤတဖံးဧါမးန့ၣ်, ကၠီမဲာ်သၣ်န့ၣ် ဟီၣ်ခိၣ်ခုၣ်လီၤမၢ်လံလီၤမၢ်လံန့ၣ်, တၢ်လီၢ်ဖဲပှၢ်တတီၤန့ၣ် ဆီတလဲယၤသးနၤဧၢ, ကဲဒၣ်လၢတၢ်လီၢ်ဃၣ်ဃၢၤတတီၤပှ့ၤဒ်သိးဖီကျီန့ၣ် နကွၢ်ဒုးဃံဃံလၤလၤ, သ့ၣ်ဖးဒိၣ်န့ၣ် တခိၣ်ထီမ့ၢ်ခံခိၣ်ထီ, တခိၣ်ဒိၣ်မ့ၢ်ခံခိၣ်ဒိၣ်နၤဧၢ, ပှၢ်ဒီးထိၣ်ဖိလံၣ်ဖိန့ၣ်ပှ့ၤ နကွၢ်ဒုး ဝ့ၢ်ပှၤဒူဖိတဝီကွၢ်အၢ လီၤကမၢကမၣ်နၤ, တဝီသးပှၢ်ဒီးသရၣ်ခံဂၤန့ၣ်ကွၢ်ဒီးဟ့ၣ်, တၢ်လီၢ်တတီၤဒုးလီၤဃာ်လၢနၢ်ဟူဘၣ်အဂ့ၢ်ကျိၤလၢညါ ပမိၢ်ပၢ်ဖံဖုတဲပှၤ တဲကိၤတဲဒိပှၤတၢ်လၢပျၢၤန့ၣ် ဘၣ်ဒီးတၢ်လီၢ်တတီၤဟါ နီၤ ပှၤဒူဖိတဝီဖိကွၢ်မ့ၢ်ဒီးယဲၢ်န့ၣ် ကွၢ်ဒံးဒီးသ့ၣ်ဒိၣ်ကျိၤသွါ ဒီးထံကျိထံခွးဆူၣ်ခဲဒ်စဲတံၢ်ဒီး ဖးဂ့ၤဖးဃံလီၤညါန့ၣ် လီၤဆီဒီးမူခိၣ်ဘီမုၢ်ဘၣ်, ပှၢ်ဖဲန့ၣ်တကတီၢ်ဃီန့ၣ် နၢ်ဟူဝဲတၢ်ကလုၢ်သီၣ်တခါန့ၣ် သရၣ်ကၠီၤထံနၢ်ဟူန့ၣ် ကဲ တၢ်တဲအီၤတၢ်ကစၢ်မုၢ်ဧၢ, ဟဲလိာ်ဖျါထီၣ်နသးတခီ ပကတဲသကိးတၢ်တၢ်ဂ့ၢ်တၢ်ကျိၤနီတစဲးဖိတမှဲဖိ, ပဟဲသ့ၣ်တရၢန့ၣ် တမ့ၢ်လၢပဟဲကဲဒုၣ်ဟဲကဲဒါ ပဟဲထီဒါနၤတမ့ၢ်ဘၣ်, ပဟဲဂ့ၤဟဲဝါလီၤ ပကဟဲဘှီဘၣ်က့ၤတၢ်ဂ့ၢ်တၢ်ကျိၤလၢကဲထီၣ်သးသ့ၣ်တရၢအံၤ, တကၠိဖိန့ၣ်တၢ်ကလုၢ်သီၣ်လံနၤ နၤန့ၣ်နဆိကမိၣ်သးနကဲမၤရၤလီၤဟါ, တၢ်လီၢ်တၢ်ကျဲဝဲန့ၣ် ပှၤဟဲတတုၤက့ၤတတုၤ ပှၤဟဲမ့ၢ်တုၤနာ်က့ၤ ပှၤလဲၤတလၢ, အဃိန့ၣ် ပှၤတထံၣ်ယတၢ်လီၢ်တၢ်ကျဲနီတဂၤဘၣ် ယမ့ၢ်တပျဲထံၣ်ဘၣ်န့ၣ်, ခါအံၤနဆိကမိၣ်သးနကဲမၤရၤလဲၣ်, သရၣ်ကၠီၤထံဒီးကဲ ပတုၤမၤက့ၤတၢ်ဒဲးတိၢ်တၢ်ဒဲးဘးပှဲၤန့ၣ်ဘၣ်လံ မၤက့ၤလၢတၢ်ဂ့ၤတၢ်ဝါန့ၣ်, နမၤသံမၤဂီၢ်ပှၤညီ, နကွဲန့ၢ်လွဲန့ၢ်ဆူၣ်ပှၤညီ, အဃိန့ၣ် ပှၤကဘၣ်သံဒီးပှၤကဘၣ်အိၣ်ခိးတၢ်လၢနဂီၢ်နလီၢ်ယၤန့ၣ်ဒုး ဒဲတိၢ်ဒဲဘးတၢ်မး. အဃိန့ၣ်ဒီး ပတမၤက့ၤအီၤတၢ်ဒဲတိၢ်တၢ်ဒဲးဘး မၤက့ၤလၢတၢ်ဂ့ၤတၢ်ဝါ. အဃိန့ၣ်ဒီး တၢ်ဒဲတိၢ်တၢ်ဒဲးဘးဒီး ကဘူၣ်လီၤကဘူၣ်လီၤဒီး တၢ်ဂ့ၤတၢ်ဝါဒီး ကဒီသဒၢက့ၤနၤ ကမၤစၢၤက့ၤနၤလၢကျဲဂ့ၤကျဲဘၣ်. ပတုၤလၢနတၢ်ဒဲးဘးမ့ၢ်လၢာ်တဘျီန့ၣ် နက့ၤကတၢၢ်ဘၣ်လီၤလၢအလီၢ်လၢအကျဲန့ၣ်. အဃိန့ၣ် ဝံသးစူၤအီၤ တၢ်တဲအီၤ ဟဲ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် သးဝဲဒၣ်အံၤန့ၣ် သးကဘၣ်မၤသံက့ၤပှၤကညီတဂၤလီၤ. တၢ်တဂၤမ့ၢ်န့ၢ်န့ၣ် သးက့ၤကတၢၢ်တၢ်န့ၣ်လီၤ. တၢ်မၤတၢ်လီၢ်တၢ်ကျဲတခါန့ၣ် သးကပာ်ယူဃာ်အီၤ ကပာ်ကွၢ်ဒီးကပာ်ကွၢ်က့ၤတၢ်သ့ၣ်နီၤ တဲဝဲဒၣ်. ပှၤတဲကပျၢ်ပူၤန့ၣ် သရၣ်ကၠီထ့ဒီးကဲ တဲလၢကလံၤကျါသီၣ်ဂီၤကျါယၤန့ၣ်တပ့ၢ်ဘၣ်, ဒ်လဲၣ်ဒ်လဲၣ်န့ၣ် ဟဲလိၣ်ဖျါနသးတခီ တဲဝဲဒၣ်. တဲကတၢၢ်န့ၣ် ကလံၤဟဲအူထီၣ်ညါဃူ, ကလံၤဟဲအူထီၣ်ဃူလီၤန့ၣ် တၢ်တဲဝဲဒၣ် ပှၤပၢၢ်ထီၣ်ပိာ်မုၣ်သၢဂၤ ပှၤဒိၣ်ပိာ်မုၣ်ဒုးဂဲၤသံဝါသံ ဒ်သိးကၠီၤလိၣ်ကၠီၤပၤမါလၢညါသၢ. ပှၤလီၢ်ခံန့ၣ် တၢ်တဲဝဲဒၣ် ပှၤဒီးအခ့ဒီးပှၤဒီးအပျဲၢ်ဒီးအဘီၣ်န့ၣ် ဒီးဃဲတဘီဒီးနးကလါနၤ, အိၣ်ညါဂၤ 10 20 ညါက့ၤ တဘျီန့ၣ် ပှၤဒူဖိထီဖိကွၢ် တၢ်ပိာ်မုၣ်သၢဂၤလီၤမၢ် တထံၣ်ဘၣ်လၢကစူၤကစၢ်ဘၣ်ဆၣ်သနာ်က့န့ၣ် နၢ်ဟူလၢတၢ်လၢပျၢၤတၢ်တဲမုာ်နၢ်တၢ်စံၣ်ဃဲၤတဲဃဲၤဒုး, ပှၤသၢဂၤအံၤဝဲသးဟ့ပိာ်ခွါနၤဧၢ. သရၣ်လၢတဝီသးပှၢ်န့ၣ်တဲ နီၢ်ကီၢ်ကီၢ်န့ၣ် အဝဲဆိကမိၣ်ကမၣ်ဝဲအဝၤ, ဒ်သိးပနၢ်ဟူအဂ့ၢ်အကျိၤန့ၣ်, ဆိကမိၣ်ကမၣ်လၢအဝၤန့ၣ် အဃိန့ၣ် ဟဲတုၤဖဲတၢ်လီၢ်တၢ်ကျဲဝဲန့ၣ် အဝၤန့ၣ်မၢအိၣ်ခိးဝဲဒၣ်, ကလဲၤဃုဝဲဒၣ်ထံဖိနိဖိ, ဘၣ်ဆၣ်သနာ်က့န့ၣ် အဝၤသၢဂၤန့ၣ် လဲၤဃုဝဲထံဖိနိဖိန့ၣ် ဘၣ်တဂၢၢ်ဒီးဝံသီဘျီန့ၣ် ဝံသီဘျီန့ၣ် ဖျးသံဝဲဒၣ် အဝၤသၢဂၤန့ၣ်, လၢအဝဲသ့ၣ်သၢဂၤန့ၣ် တသ့ၣ်ညါဘၣ်, အဝၤသံန့ၣ် ဆိကမိၣ်န့ၣ် အဝၤန့ၣ်စံၣ်သဒၣ်အီၤ ပာ်တ့ၢ်အီၤ, အဃိန့ၣ် အဝဲသူၣ်ဘၣ်ဖှီၣ်သးဘၣ်ဖှီၣ်က့ၤ သူၣ်အ့န့သးအ့န့က့ၤ, အဝဲန့ၣ်ပှံၢ်ထီၣ်ဒီးပှၢ်န့ၣ် သးဘၣ်ဖှီၣ်န့ၣ် သးသဲၣ်ဖးအဝဲသံ, အဃိန့ၣ် အိၣ်ခိးက့ၤဝဲတၢ်လီၢ်တၢ်ကျဲသ့ၣ်တဖၣ်လီၤမၢ်. ဒီးပှၤတဲဝဲဒၣ်န့ၣ်မ့ၢ်လီၤမၢ်, ထံၣ်ဘၣ်မဲာ်သၣ်ချံဒ်တၢ်ဘူၣ်ဖးဂ့ၤညါနၤ တဘျီန့ၣ် တၢ်ပိာ်မုၣ်သၢဂၤန့ၣ် နၢ်ဟူန့ၣ် ဟဲ, တၢ်လၢပိာ်ခွါန့ၣ် တဲတၢ်သ့ဂ့ၤမး ဘျ့တၢ်သ့ဂ့ၤမး, အဃိန့ၣ် ပှၤပိာ်ခွါတဲဖျၢၣ်တတဲန့ၣ် ယတနာ်အီၤဘၣ်, တၢ်လၢယနာ်န့ၣ် မ့ၢ်တၢ်သံတၢ်ပှၢ်တခါလီၤ. တဘျီသရၣ်ကၠီၤထ့တဲ ဒ်လဲၣ်ဂ့ၤဒ်လဲၣ်ဂ့ၤဒ် ပသိၣ်ပသီန့ၣ် ပတဲနၤလၢအဂ့ၤ ဒ်သိးနကက့ၤကတၢၢ်ဘၣ်က့ၤလၢလီၢ်ဂ့ၤလီၢ်ဘၣ်, ဒ်တကမၤသံမၤပှၢ်အါထီၣ်ပှၤကညီ ကကဲထီၣ်နတၢ်ဒဲးတိၢ်တၢ်ဒဲးဘး, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ဒ်သးကဘၣ်တြီနသု ကဘၣ်ပတုာ်နသု. တဲကတၢၢ်ဝံၤန့ၣ် တၢ်တဲပှၤလၢမူဒါန့ၣ် တၢ်အိၣ်မးညါခ့ယုၢ်လီၤနၤ, ဝဲခ့လီၤတထံၣ်န့ၣ် တလီၤဆီဒီးမုၢ်နၤတၢ်ခ့ဘၣ်, ဝ့ၢ်ပှၤဒူဖိထီဘိကတၢၢ်ဒီးသီၣ်နံၤနူနံၤနူဝံၤ, ဒီးတၢ်အံၤမုၢ်ဆါခီလံတက့ဒီးတၢ်လီၤတၢ်ဂ့ၤဘၣ်တခါအံၤဖဲလဲၣ်နၤဧါ. တဘျီသရၣ်ကၠီၤထ့န့ၣ် ထုးထီၣ်ဝဲဂ့ၢ်တဘိန့ၣ်, ထုးထီၣ်ဝဲဂ့ၢ်ဝံၤလီၤန့ၣ် ဖးပျဲၢ်ရိတၢ်အိၣ်တၢ်ပီနံၤနူနံၤနူန့ၣ် အူလီၤဃူ, ဆဲးလီၤဖဲမဲာ်ညါန့ၣ်ကၠီ, လၢဆဲးလီၤကၠီဝံၤန့ၣ် တၢ်တဲအဂ့ၢ်တဘိန့ၣ် ကပီၤထီၣ်ညါမး ဝဲကပီၤဝဲတၢ်ခိၣ်တၢ်ဃၢၤဒ်တကုၤစးဒးနၤ ဖးလဲၢ်တစံၣ်တအံၣ်ဘၣ်. တဘျီန့ၣ် တၢ်ကပီၤတခါန့ၣ် ဒီသဒၢလီၤဝဲပှၤဒူဖိသဝီဖိန့ၣ်, တဘျီသရၣ်ကၠီၤထ့န့ၣ် လဲၤထီၣ်ဖဲတၢ်မဲာ်ညါန့ၣ်ဃဲနၤ, သရၣ်ကၠီၤထ့ဒီးကဲ, သုပိာ်မုၣ်သၢဂၤန့ၣ် ပီၢ်ယၢ်လီၤက့ၤနသုသးတက့ၢ်. သုမ့ၢ်တပီၢ်ယၢ်လီၤနသုသးဘၣ်န့ၣ်, သုကတူၢ်ဘၣ်တၢ်ခီၣ်ဘၣ်တၢ်နးန့ၢ်အလီၢ်ဒ်တဘျုးစးညါ တၢ်တဲအီၤ. ဝဲတဘျီန့ၣ် တၢ်ပိာ်မုၣ်သၢန့ၣ် ဟဲ, တဘၣ်လိၣ်တဲအါ တဘၣ်လိၣ်ဟဲသိၣ်ဟဲသီယၤတဂ့ၤ, နဆိကမိၣ်သးလၢနကဲထီၣ်မရၤလီၤဧါ. ဝဲတဘျီမ့ၢ်ဘၣ်ဃးတဝီသးပှၢ်ဒီးပှၤဒူဖိတဝီဖိဒီးသရၣ်တဂၤန့ၣ် တဲဒၣ် မ့ၢ်ဘၣ်ဃးလၢပှၤဂုၤပှၤဂၤဒ်ဘၣ်ဒီး ဖိဒိၣ်မၤကနၢၤနၤ မ့ၢ်ဘၣ်ဃးလၢတၢ်ပိာ်မုၣ်သၢဂၤဒ် ဘၣ်ဒီးဖိဒိၣ်တဂၤမၤဝဲတနၢၤဘၣ်. တၢ်ပိာ်မုၣ်သၢဂၤဘၣ်မနုၤဃိလဲၣ် မိၤဆိလၢတၢ်အူတၢ်ပီဆူဖျဲၣ်ဆူဆူ, သရၣ်တၢ်အူတၢ်ပီဆူဖျဲၣ်ဆူဆူန့ၣ် ပှၤဟဲန့ၣ်ပှၤဘၣ်သံတီၢ်ကိးဂၤဒဲး. တၢ်ပိာ်မုၣ်သၢန့ၣ် တၢ်စိတၢ်ကမီၤဆူၣ်ထီၣ်မး, တၢ်မၤဘၣ်ကနၢၤ ဘၣ်မ့ၢ်တနီၤဒ်ဘၣ်တံၢ်တလ့ၢ်လီၤလီၤသၢနၤဒ် ပှၤဒူဖိတဝီဖိတဲအၢဒီး မၤဝဲတန့ၢ်ဘၣ်ဒ်ဘၣ်ထွဲးလီၤဝဲဒ်ဘၣ်တီၢ်ပြးကဒီးသးဒီးလီၤ ခိးကွၢ်ဆိဘၣ်စၢၤ ခိးကွၢ်ဆိဘၣ်စၢၤ တၢ်အိၣ်သးမ့ၢ်တဂ့ၤဘၣ်မး ပစံၣ်အိၣ်လီၤတဝဲ. ဟ့ ဖးဘိကိးတၢ်တဲအီၤမုၢ်သ့ၣ်ဖါတံၢ်သ့ၣ် လိၣ်ပျံၤတ့ၢ် လိၣ်ပျံၤတ့ၢ်, မ့ၢ်ဘၣ်ဃးလၢသရၣ်အဂုၤအဂၤသးတသ့ၣ်ညါဘၣ်, မ့ၢ်ဘၣ်ဃးသးကၠီထ့ သရၣ်ကၠီထ့ဒီး သးနာ်အီၤဘူၣ် တဲပြၢမုၢ်သၢဂၤဒီး ယၤဝဲတဘျဲးစုဘျဲးခီၣ်ဘၣ် ဟဲအါထီၣ်နွံယၤဃီမးန့ၣ် သးကၠီထ့န့ၣ်မၤနၢၤလီၤ. ဟါ သရၣ်ကၠီထ့အီၤဖိဒိၣ်, ဒ်ဝဲသရၣ်ကၠီထ့န့ၣ်တၢ်တဂၤအံၤ လီၤတဲပျးပှၤဒူဖိတဝီဖိန့ၣ်, တဝီသးပှၢ်ဒီး သရၣ်တၢ် သရၣ်ဘ့ဒီကစၢ်န့ၣ် ကနၣ်ဃီ အၢ တၢ်ဖိလၢဝဲ ဒီးပှၤတဂၤဖံးတဘၢဘၢန့ၣ် ပဒူပတဝီဟဲတတုၤက့ၤ တတုၤနီတဘျီ တၢ်ကဲထီၣ်သးသ့ၣ်ညါဝဲခဲလၢာ်, ဟဲတုၤလၢပှၢ်ပူၤန့ၣ် နဲၣ်ပျးဝဲကျဲမးထံၣ်ခဲလၢာ်လီၤဒီး ဘၣ်လၢသရၣ်ကၠီထ့ဒီး လီၤတံၢ်ဝဲဒီး ပှၤဘျီန့ၣ် အဝဲသ့ၣ်န့ၣ် တၢ်မုၢ်လၢ်အိၣ်ထီၣ်လံနၤ. တဘျီန့ၣ် မ့ၢ်ဘၣ်ဃးတၢ်ပိာ်မုၣ်သၢန့ၣ် ကိးပသူလီၤကလုၢ်ဖးဒိၣ်န့ၣ် မၢလီၤမိၢ်ကၠံမၣ်ယၤခ့ပှၤသ့ၣ်န့ၣ် ကဲမိၢ်ကၠံမၣ်ယၤခ့ပှၤသ့ၣ်, လဲၤမၤသံက့ၤပှၤသ့ၣ်တဖၣ်န့ၣ်ခဲလၢာ်န့ၣ်, ဝဲမိၢ်ကၠံမၣ်ယၤဟဲလီၤလံ, ဟဲလီၤအူကလဲၤလၢပှၤဒူဖိတဝီဖိအံၤဒီး ကယၢၤလီၤဖဲတၢ်ကပီၤလီၢ်တတီၤန့ၣ် တၢ်ပာ်အိၣ်ဒီးမ့ၢ်ထူထူ လီၤတၢ်လီၢ်ခံဖဲန့ၣ် တကဒါခံကဒါ ကလဲၤတပဲာ်ပဲာ်ဒီးလဲၤတန့ၢ်ဘၣ်နၤဧၢ အကစၢ်မုၢ်တၢ်တဲအီၤ သုလဲၤမ့ၢ်တန့ၢ် မၤသံဆိဘၣ်ကၠီလၢ ပှၤလံန့ၣ်တဂၤန့ၣ်တဝဲ အိၣ်နၤတဘျီန့ၣ် ပှၤဝံပှၤနၢ်ပျဲၢ်သရၣ်န့ၣ် လဲၤလူၤဝဲသရၣ်ကၠီထ့န့ၣ် ပှၢ်ဒီးဃဲၤတဘီဒီးနၤနၤဧၢ လူၤကျီဝဲသရၣ်ကၠီထ့န့ၣ် ပှၢ်သရၣ်ကၠီထ့န့ၣ် ကျီစီၣ်ကျီစီၣ်နၤဧၢ ပလဲၤပလဲၤကွံာ်ပှၤကွၢ်သရၣ်ကၠီထ့ဒ်ဖးဖျဲၣ်နၤ တဘျီန့ၣ် သရၣ်ကၠီထ့န့ၣ် ထုးထီၣ်ဒီတၢ်အူတၢ်ပီအူဒီးန့ၣ် ရိးတၢ်အူတၢ်ပီနံၤနူနံၤနူအူလီၤညါဃု လၢအူလီၤဃုန့ၣ် ပလဲၤသးန့ၣ် သရၣ်ကၠီထ့ကျီညါ ဖူထူ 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 ဝံၣ်ဘၣ်ညါထံတဒု ထံတဒု ထံတဒုနၤဧၢ ပှၢ်ဝဲကျီကျီကျီတပျၢ် ဖိန့ၣ် ပှၤခ့ပှၤပှၤပှၤပျဲၢ်ပှၤဘီၣ်စ့န့ၣ် သဲပိာ်ဖးသးဒီသံလီၤကၠီ ထူ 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 သံမၤညါကျါနၤ ဝ့ၢ် တၢ်ပိာ်မုၣ်သၢန့ၣ် မဲာ်သၣ်ချံကျိန့ၣ်နီၤ အ့ ဂ့ၤမ့ၢ်နၤတဂၤအံၤဒ် မ့ၢ်နကဖံးဘၣ်တဘၢဘၢန့ၣ်ဟါ ကဲတၢ်တဲအီၤ ဒ့မုၣ် ဖျိးတခီတၢ်တဲအီၤ လဲၤတဖိလီၤဘျီဃီသၢဂၤဒဲး တဘျီန့ၣ် အဝဲသ့ၣ်သၢန့ၣ် ဟဲလူၤတဖိဒီးသရၣ်ကၠီထ့လံ သရၣ်ကၠီထ့န့ၣ် စီတထံၣ် လ့တထံၣ် သရၣ်ကၠီထ့န့ၣ် သွီလီၤဝဲဒ် အဒီမ့ၢ်လဲၤမညါဘီ အကၠိကမီၤန့ၣ် လဲၤဘၣ်ဝဲဒ့မုၣ်တဒါန့ၣ် ဖူ ဖျိးမးလီၢ်ခံမံၤန့ၣ်တကဒါ ခံကဒါ အတၢ်သံဒ်တသံဘၣ် ပှၢ်တဘျီန့ၣ် မ့ၢ်ဘၣ်ဃးလၢဒ့မုၣ်န့ၣ်ကၢန့ၣ်ကွၢ် အဒ့မုၣ်တဒါဖျိးလံမၢ် တဘျီန့ၣ် တဆဲးလီၤဝဲခိၣ်သၣ်ဃံဆူၣ်န့ၣ် ခိၣ်သၣ်ဃံဆူၣ်န့ၣ် လဲၤဘံပာ်ဝဲသရၣ်ကၠီထ့ကၠိန့ၣ် ဝဲဘံပာ်ဝဲဝံၤလီၤဒ်န့ၣ် ဝဲဖးဖျဲၣ်တဆဲးန့ၣ် သရၣ်ကၠီထ့ဖျိးမးညါဘၣ် ဖျိးပာ်ဒီးန့ၣ် တၢ်တွဲအဒီန့ၣ်ဖျိးဝဲဖဲပှၤဒူ ဟဲက့ၤဖျိးဖဲပှၤဒူဖိတဝီဖိမဲာ်ညါန့ၣ် အကစၢ်န့ၣ်ဖျိးဝဲလၢဝဲတပၤနၤဧၢ တဘျီန့ၣ်မ့ၢ်ဘၣ်ဃးလၢအနီၢ်ဝဲၢ်ကိးန့ၣ် ဟဲဃီၤညါဖျိး လၢဟဲဃီၤန့ၣ် ဖးဖျဲၣ်ဖီၣ်လီၤကစဲးဝဲသရၣ်ကၠီထ့ကိးဘိန့ၣ် ဝဲလၢဒီပုၢ်ဝဲၢ်မုၣ်လၢခံဂၤန့ၣ် ဂဲၤထၢၣ်ဟဲမၤညါဖျိးဖျိးဖျိးဖီၣ်ဝဲဒၣ်သၢဂၤဒဲး အိၣ်ဝဲတဖိဒိၣ်နၤ ဝ့ၢ် တဘျီန့ၣ်မ့ၢ်ဘၣ်ဃးလၢဖးဘုးကီးဒီး အဝဲဒၣ်ဖးလၢၢ်ထံဒီး ဝဲအိၣ်ဃိတသ့လၢၤဘၣ် ဒွဲဒီးလၢ ပှၤဝဲတဲဒၣ်ဘုးတံၢ်ဘုးတၢ်ကၢထၢၣ် ပၢ်တီသူကွၢ်ဃီဒီး ဖဲလဲၣ်ဘုးကီးလၢၢ်ထံ သုခံဂၤသုဟးပျးဝဲဒၣ်သု သရၣ်ကၠီထ့ခံဒီးဖးယံာ်ဒီး သုနာ်အီၤတဘူၣ်ဒီးယီၤ တၢ်က့လီၤန့ၣ် သရၣ်ကၠီထ့မၤန့ၢ်လီၤ တၢ်တဲအီၤကိၢ်တဂ့ၤကိၢ်တဂ့ၤ ပှၤကိၢ်တဂ့ၤန့ၣ်မ့ၢ် တၢ်တဲအီၤ တီသူ တဲညီတဂ့ၤ သရၣ်ကၠီထ့ဒီမ့ၢ်လၢစုပူၤဒုးမၤဝဲကန့ၢ် တၢ်ဒီတအိၣ်လၢစုပူၤန့ၣ်ကမၤယဲလဲၣ် ပှၤဒူဖိတဝီဖိကွၢ်အၢမ့ၢ်နီၤယဲနီၤ ဖးတီသူဒီးခိးကွၢ်ခိးကွၢ် ခိးကွၢ်စ့ၢ်ကီးဒီတအိၣ်လၢအစုလိၤန့ၣ် အမဲာ်ကမၤဝဲဒၣ်ကဲလဲၣ် အတၢ်ကူၣ်တၢ်ဖးလီၤအိၣ်ယၤ ဘၣ်ဆၣ်သနာ်က့န့ၣ် သရၣ်ကၠီထ့န့ၣ် ပျဲပျဲကဲအီၤအကီၢ်တၢ်လီၤ. ဘၣ်မနုၤဃိမုၢ်န့ၣ် သရၣ်ကၠီထ့န့ၣ် ရိးတၢ်အူတၢ်ပီလၢအသးက့ပူၤန့ၣ် ရိးတၢ်အူတၢ်ပီလၢအသးက့ပူၤဝံၤလီၤဒီး ဒ်သိးလၢတၢ်ပိာ်မုၣ်သၢအတၢ်ကိၢ်တဖိဒိၣ်အဂီၢ်န့ၣ် ဝဲကၠီလီၤကစဲးဝဲသရၣ်ကၠီထ့န့ၣ် နံၤညါက ကကက တဘျီန့ၣ် သရၣ်ကၠီထ့ရိးတၢ်အူတၢ်ပီလၢသးဝဲန့ၣ် ကတၢၢ်လံဧါ ကတၢၢ်လံ. သရၣ်ကၠီထ့န့ၣ် ယိၤထီၣ်ကီးတၢ်ဖးဖီန့ၣ် အူညါဃူ လၢအူညါဃူန့ၣ် တၢ်ကပီၤထီၣ်ညီမျၢ် မျၢ်န့ၣ် လီၤတဲာ်လၢပျံၤသၢကွီၤနီၤ, ပျံၤသၢကွီၤန့ၣ် လီၤဖျီၣ်ညါတၢ်ပိာ်မုၣ်သၢန့ၣ် ဝဲဘံပာ်တၢ်ပိာ်မုၣ်သၢန့ၣ် တၢ်ပိာ်မုၣ်န့ၣ် ပျၢ်ဝဲသရၣ်ကၠီထ့ သရၣ်ကၠီထ့လီၤတဲာ်ညါဘိး, သရၣ်ကၠီထ့န့ၣ် ဟဲက့ၤဟံးန့ၢ်ဝဲဒီတဘ့ၣ်န့ၣ် ပုၢ်န့ၢ်ဖဲထဲပူၤဃဲ, တဘျီန့ၣ် သရၣ်ကၠီထ့ကွၢ်လီၤလံ တၢ်ပိာ်မုၣ်သၢန့ၣ် တဲအီၤပျၢ်ယၤ, ပျၢ်ယၤမ့ၢ်ဖျဲၣ်တဲဝဲ သရၣ်ကၠီထ့ဒီးပျၢ်နၤသ့ဝဲလဲၣ်, သုသၢဂၤသုနၢ်ပူၤနၢ်တဲာ်တအိၣ်ဝဲ, အဃိန့ၣ် ဘၣ်ဆၣ်သနာ်က့ဒ်သးတမၤသံနသုဘၣ်, သးပလၢၢ်ဘၣ်လီၤ နသုတူၢ်ဘၣ်တၢ်ခီၣ်ဘၣ်တၢ်အံၤန့ၣ်, သုတၢ်တဲဘၣ်ဒုးတီၢ်လံ သးတအဲၣ်ဒိးမၤသံမၤပှၢ်နသုလၢၤဘၣ်. ကွၢ်ဃီၤတဝီသးပှၢ်မ့ၢ်ကဲတဝီသးပှၢ်, နကွံာ်ဃီၤဝဲထံဖှံတကျီန့ၣ်ထံ တဘျီန့ၣ်လၢတဝီသးပှၢ်ထုးဒီးဖဲထၢၣ်ပူၤန့ၣ် ကွံာ်ထီၣ်လၢတၢ်ပာ်ဖီန့ၣ်, ကွံာ်လၢတၢ်ပာ်ဖီဒီးတၢ်တဲဝဲဒၣ် အထံဖှံန့ၣ် အတၢ်အိၣ်မးလၢတၢ်ပာ်ဖီန့ၣ် တလီၤတဲာ်ဘၣ်စ့နၤ, တဝီသးပှၢ်ဒ်လီၤကမၢကမၣ်နၤဧၢ ဒီးထံဖှံကျီတကျီဖျီ, ကွံာ်ထီၣ်ဒီးတလီၤတဲာ်နဘျီ, သရၣ်ကၠီထ့ရိးတၢ်အူတၢ်ပီနံနူနံနူန့ၣ် အထံဖှံတကျီန့ၣ် အတၢ်လဲၤထီၣ်ညါယီၤ လဲၤထီၣ်ညါယီၤလီၤန့ၣ် တၢ်ဒီပုၢ်ဝဲၢ်မုၣ်သၢန့ၣ် မဲာ်သၣ်ချံကျိၣ်ယဲနၤဧၢ, တတသ့ၣ်ညါဝဲနီတဘျီယီၤ မ့ၢ်အထံဖှံတကျီအတၢ်အံၤန့ၣ် အတၢ်လဲၢ်န့ၣ်, ပှၢ်တဘျီန့ၣ် တၢ်တဲဝဲသရၣ်ကၠီထ့န့ၣ် ထုးဃီၤဝဲပျံၤသၢဘိန့ၣ် ထုးဝဲတၢ်ပိာ်မုၣ်သၢန့ၣ် တဖိဒိၣ်ဘျီန့ၣ် သရၣ်ကၠီထ့န့ၣ် အူလၢတၢ်အူတၢ်ပီဝဲန့ၣ် နံနူနံနူဃူ, တဘျီန့ၣ် ထံဖှံတကျီန့ၣ် လီၤဖျီၣ်ဝဲဒၣ်တၢ်ဒီပုၢ်ဝဲၢ်မုၣ်သၢန့ၣ် ဆွံ လၢလီၤဖျီၣ်န့ၣ် တၢ်ပိာ်မုၣ်သၢန့ၣ် ကိးပသူလံ ပျၢ်က့ၤဝဲ, ပျၢ်က့ၤဝဲနၤ, ဒ်ဂဲၤပျုၢ်န့ၣ် တၢ်ဒ့ဃ့ဒီးနၤဧၢ, သရၣ်ကၠီထ့တဲအီၤ သးပျၢ်နသုတသ့ဘၣ်, ခီၣ်ထံးခီၣ်ဘိဒီးသးဟ့ပလီၢ်ဘၣ်နသုလံ, သုတၢ်ပီယၢ်တအိၣ်ဘၣ်, သုနၢ်ပူၤနၢ်တဲာ်တအိၣ်ဘၣ်, သးပျဲထံၣ်နသုတၢ်ကပီၤဒီး သုတသးခုဘၣ်, သးနဲၣ်နကျဲဒီးသုတပျးဘၣ်, ကျဲဘျ့ဘျ့ဆှီဆှီ ကျဲဂ့ၤကျဲဝါသုတလဲၤဘၣ်, သုအဲၣ်ဒိးလဲၤလၢကျဲနးကျဲဖှီၣ်လၢတၢ်ဆူမဲာ်ဆူမဲာ် အဃိန့ၣ် သုသးဒ်သးကဆိးတံၢ်ကနၤခါတဘျီဒီး ဒ်သိးလၢခါဆူညါန့ၣ် ပှၤကညီဟဲထီၣ်ဃ့လီၤသုတၢ်လီၢ်တၢ်ကျဲန့ၣ်သ့ၣ်, သုမၤကီမၤခဲတန့ၢ်ဘၣ်, စးထီၣ်ဖဲမုၢ်တနံၤနၤခါဆူညါန့ၣ် သုကဘၣ်တူၢ်က့ၤတၢ်ဒဲးတိၢ်တၢ်ဒဲးဘးတကထြၢဒီး ပတုၤလၢသုတၢ်ဒဲးတိၢ်တၢ်ဒဲးဘးမ့ၢ်လၢာ်မးဒီး ထံဖှံဒီးအကစၢ်တခါန့ၣ် ကလီကျီက့ၤဒၣ်ဝဲ သုကထူၣ်ဖျဲးထီၣ်က့ၤလီၤ. သရၣ်ကၠီၣ်တဲအူလီၤဃူ လၢအူညါဃူန့ၣ် တၢ်တဲပှၤတၢ်ပိာ်မုၣ်သၢန့ၣ်လီၤမၢ်နီၤ. တုၤလၢလီၤမၢ်န့ၣ် တၢ်တဲဝဲဒၣ်ပှၢ်န့ၣ် ဆီတလဲဒၣ်က့ၤသးလၢမုၢ်ဆ့ၣ်မုၢ်ဂီၤပှၢ်ခဲယဲၢ်န့ၣ် တပျၢ်ဖိန့ၣ် တၢ်အဲၣ်ဒံဝ့ၤဒံဝီၤဖျါထီၣ်လၢမုၢ်ကပီၤနီၤဧၢ. ဝဲဖျါထီၣ်လၢမုၢ်ကပီၤလီၤန့ၣ် ပှၤဒူဖိတဝီဖိဒုးသူၣ်ခုသးခုလံ တဘျီညါအံၤ. တဘျီန့ၣ်မ့ၢ်ဘၣ်ဃးလၢမုၢ်ဂၤမုၢ်ကမဲန့ၣ် သံကွၢ်သရၣ်ကၠီၣ်ထဲန့ၣ် ကဲဒၣ်တဲအီၤဖိဒိၣ်, မ့ၢ်လၢသးဖိခွါတၢ်မးဟါ, ဘၣ်ပလီၢ်သးလၢအဂုၤအဂၤအိၣ်ဒၣ်ဧါ. တဘၣ်လိၣ်ပလီၢ်သးနီတမံၤလၢၤဘၣ်. သးအမၤခးတၢ်တဲအီၤမုၢ်ဂၤ, နဖိခွါဒီးပူၤဖျဲးလၢကျဲတၢ်သံတၢ်ပှၢ်လံ. တၢ်မၢလၢခံလၢလာ်မၢဟးဃုအီၣ်ဃးအီၣ်နာ်ကသ့ၣ်ဒီး မၢပလီၢ်သူၣ်ပလီၢ်သး စုမျၢ်ခီမျၢ်ရ့ တၢ်သ့ရဲၣ်တၢ်ဟးကွဲန့ၢ်လွဲန့ၢ်ဝဲညီလီၤ တၢ်တဲအီၤ. တဘျီန့ၣ် ပှၤပှၤဒူဖိတဝီဖိတဝီသးပှၢ်န့ၣ် ကဲဖိဒိၣ်မ့ၢ်ပက့ၤအိၣ်ဘှံးအိၣ်သါလၢဒူသဝီတခီတဝဲ. တဘျီန့ၣ် အဝဲသ့ၣ်တဖှဲးန့ၣ်က့ၤ ပၠးဝဲပှၤဒူဖိတဝီဖိအခံန့ၣ်လီၤ. ကဲနီၤ ဒီပုၢ်ဒီဝဲၢ်သု, ဘၣ်ဃးလၢသရၣ်ကၠီၣ်ထဲ, သရၣ်ကၠီၣ်ထဲနၤနီၤ, လၢဝဲဒၣ်မ့ၢ်ဘၣ်ဃးလၢ 111 ကူးဒီး ပကမၤပတုာ်ဖဲတစဲးဖိဒီး မ်သုကမၤန့ၢ်အီၤကဲ ပူၤဒုပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.